ပိာ်ထွဲထီၣ်အခံ တၢ်သးဝံၣ်ခံယုၢ်တယုၢ်လၢ စီၤတံၢ်သီခရံာ်တၢ်အိၣ်ဖှိၣ်. စံးဘျုးဘၣ် ထွါန့ၢ်ကိ ခရံာ်တၢ်အိၣ်ဖှိၣ် ဒီးဆီၣ်ထွဲထီၣ်ခရံာ်တၢ်အိၣ်ဖှိၣ်လၢ တၢ်ဆၢဂ့ၤဆၢဝါတၢ်သးဝံၣ်မုာ်အဃိန့ၣ်လီၤ. ဒီးခဲအံၤန့ၣ် ပှၤလၢ ကဖးဖျါထီၣ်န့ၢ်ပှၤ လံာ်စီဆှံလၢဘၣ်ထွဲဒီးတၢ်တ့တၢ်ဖျီန့ၣ် မ့ၢ်ဝဲဒၣ်ပဝဲ သရၣ်ဒိၣ်ဟူစၢၤ လၢအမ့ၢ်ဝဲဒၣ်ပကီၢ်ဆီထံးကီၢ်နဲၣ်ရွဲၣ်သဃဲစ့ၢ်ကီးန့ၣ်လီၤ. မၤသးဒ်န့ၣ်ဒီး တၢ်တ့တၢ်ဖျီအလုၢ်အလၢ် အိၣ်ဘၣ်ဒီးအလၤအကပီၤလီၤ. မ့ၢ်အကဲထီၣ်သီလၢယွၤအစုပူၤ, ဒီးဘၣ်တၢ်ပာ်ဂၢၢ်ပာ်ကျၢၤဝဲလၢကစၢ်ယ့ၣ်ၡူး, ဒီးစီၤပီလူးဒိလီၤခရံာ်လၢအတၢ်အိၣ်ဖှိၣ်အတၢ်ဘၣ်ဃးလိာ်အသးအစီအဆှံန့ၣ်, လၢတၢ်န့ၢ်မါန့ၢ်ဝါအလုၢ်အလၢ်န့ၣ်လီၤ. အဝဲအံၤ ပကထံၣ်ဘၣ်က့ၤလၢတၢ်တ့တၢ်ဖျီန့ၣ် စးထီၣ်အသးလၢကစၢ်ယွၤ, ဒီးကစၢ်ခရံာ်စ့ၢ်ကီးမၤဂၢၢ်မၤကျၢၤဝဲ, ဒီးစီၤပီလူးစ့ၢ်ကီး တဲဖျါဝဲလၢတၢ်တ့တၢ်ဖျီအဂ့ၢ်အကျိၤစ့ၢ်ကီးန့ၣ်လီၤ. တၢ်တခါန့ၣ် မ့ၢ်ဝဲဒၣ် တၢ်လၢကစၢ်ယွၤမၤလိာ်ဝဲလၢတၢ်အံၤအဂ့ၢ်အကျိၤန့ၣ်, မ်ပဒိကနၣ်သကိးတက့ၢ်. ကစၢ်ယွၤစံးဝဲဒၣ်, မ်ပကတ့လီၤပှၤကညီဒ်ပဂီၤဒၣ်ဝဲအသိးတက့ၢ်. ဒီးကစၢ်ယွၤတ့လီၤပှၤကညီဒ်အဂီၤဒၣ်ဝဲအသိး, တ့လီၤဝဲလၢယွၤအဂီၢ်လီၤ. မၤသးဒ်န့ၣ်ဒီးတၢ်လၢပိာ်ခွါအံၤ ကဟးသဒၣ်အမိၢ်အပၢ်, ဒီးကဘျုးအသးဆူပိာ်မုၣ်အအိၣ်, ဒီးတၢ်လၢပှၤခံဂၤန့ၣ် ကကဲထီၣ်တသွံၣ်ဃီတညၣ်ဃီလီၤ. ပမ့ၢ်ကွၢ်လၢလံာ်မးသဲအဆၢဒိၣ် 19, 4, 6 အီၤန့ၣ်န့ၣ် မ့ၢ်ဝဲဒၣ်ကစၢ်ခရံာ်အတၢ်ကတိၤ, တၢ်လၢကစၢ်ခရံာ်မၤလိာ်ဝဲလၢတၢ်အံၤအဂ့ၢ်န့ၣ်, မ်ပဒိကနၣ်သကိးတက့ၢ်. ပှၤလၢအတ့လီၤပှၤကညီလၢအခီၣ်ထံးန့ၣ် တ့လီၤအီၤပိာ်ခွါတဂၤ ဒီးပိာ်မုၣ်တဂၤ, သုတဖးဘၣ်. ဒီးစံးဝဲဒၣ်, အကူၣ်မ့ၢ်ဒ်န့ၣ်ဒီး, ပိာ်ခွါကဟးသဒၣ်အမိၢ်ဒီးအပၢ်, ဒီးကဘျုးအသးဒီးအမါ, ဒီးတၢ်လၢပှၤခံဂၤန့ၣ် ကကဲထီၣ်တသွံၣ်ဃီတညၣ်ဃီတဂီၢ်. မၤသးဒ်န့ၣ်ဒီး တမ့ၢ်လၢၤဘၣ်ပှၤခံဂၤဘၣ်, မ့ၢ်တသွံၣ်ဃီတညၣ်ဃီလီၤ. မ်ဒ်န့ၣ်ဒီးတၢ်လၢယွၤပာ်ဃုာ်ဝဲန့ၣ်, မ်ပှၤကညီသုတထုးဖှိးတဂ့ၤ. စီၤပီလူး အဝဲပာ်ဖျါထီၣ်ဝဲန့ၣ်န့ၣ် ဖဲလံာ်အ့းဖ့းစူးအဆၢဒိၣ် 5 အဆၢဖိ 22 တုၤလၢ 31 လီၤ. တၢ်လၢစီၤပီလူးမၤလိာ်ဝဲလၢတၢ်အံၤအဂ့ၢ်န့ၣ်, မ်ပဒိကနၣ်သကိးတက့ၢ်. ပိာ်မုၣ်သ့ၣ်ဧၢ, ပာ်သုသးလၢသုဝၤအဖီလာ်ဒ်လၢကစၢ်အသိးန့ၣ်တက့ၢ်. အဂ့ၢ်ဒ်အံၤ, ဝၤမ့ၢ်မါအခိၣ်, ဒီးဒ်ခရံာ်မ့ၢ်တၢ်အိၣ်ဖှိၣ်အခိၣ်အသိးန့ၣ်, ဒီးအဝဲဒၣ်န့ၣ်မ့ၢ်ပှၤအုၣ်က့ၤခီၣ်က့ၤပနီၢ်ခိတဂၤလီၤ. မၤသးဒ်န့ၣ်ဒီး, ဒ်တၢ်အိၣ်ဖှိၣ်အိၣ်လၢခရံာ်အဖီလာ်အသိးန့ၣ်, မ်မါသ့ၣ်တဖၣ်ကပာ်လီၤအသးလၢအဝၤဒၣ်ဝဲအဖီလာ် လၢတၢ်ခဲလၢာ်အပူၤဒ်န့ၣ်အသိးတက့ၢ်. ပိာ်ခွါသ့ၣ်ဧၢ, အဲၣ်သုမါ, ဒ်ခရံာ်အဲၣ်တၢ်အိၣ်ဖှိၣ်, ဒီးဟ့ၣ်လီၤကွံာ်အသးလၢအဂီၢ်, ဒ်သိးအကမၤစီဆှံအီၤလၢတၢ်သ့စီလၢထံ, လၢတၢ်ကလုၢ်ကထါအဃိ, ဒ်သိးအကပာ်အီၤလၢအမဲာ်ညါဒၣ်ဝဲ, တၢ်အိၣ်ဖှိၣ်အိၣ်ဒီးအလၤကပီၤ, ဒီးအမဲာ်သူမဲာ်ဂီၤမ့ၢ်ဂ့ၤ, အဖံးသွံၣ်မ့ၢ်ဂ့ၤ, တၢ်ဒ်န့ၣ်အသိးတဖၣ်မ့ၢ်ဂ့ၤ, တအိၣ်ဘၣ်. မ့ၢ်ဒ်သိးအကစီကဆှံ, ဒီးတသံၣ်သူမီၢ်ကျၢ်ဘၣ်လီၤ. ဒ်န့ၣ်အသိး, ပိာ်ခွါသ့ၣ်တဖၣ် ဂ့ၤအဲၣ်အမါဒၣ်ဝဲ ဒ်အအဲၣ်အနီၢ်ခိဒၣ်ဝဲအသိးန့ၣ်လီၤ. ပှၤလၢအအဲၣ်အမါဒၣ်ဝဲန့ၣ် အဲၣ်အသးဒၣ်ဝဲလီၤ. အဂ့ၢ်ဒ်အံၤ, ပှၤလၢအသးဟ့အညၣ်ဒၣ်ဝဲန့ၣ် တအိၣ်ဘၣ်နီတဂၤဘၣ်. မ့ၢ်အလုၢ်ဝဲဒီးအံးက့ၤကွၢ်က့ၤဝဲ, ဒ်ခရံာ်အံးက့ၤကွၢ်က့ၤတၢ်အိၣ်ဖှိၣ်အသိးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်အနီၢ်ခိအဂီၤတဖၣ်လီၤ. မ့ၢ်တၢ်ဒ်န့ၣ်အဃိဒီး ပိာ်ခွါကဟးသဒၣ်အမိၢ်အပၢ် ဒီးကဘျုးအသးဒီးအမါ, ဒီးအဝဲခံဂၤန့ၣ် ကကဲထီၣ်တညၣ်ဃီလီၤ. တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤ ဒ်အမ့ၢ်ဝဲဒၣ် တၢ်တ့တၢ်ဖျီအသိးန့ၣ်ဒီး ပအိၣ်ဒီးပသရၣ်ဒိၣ်လၢကဖျီတၢ်, ဒီးပအိၣ်စ့ၢ်ကီးဒီး ပသရၣ်မုၣ်ဒိၣ် ပသရၣ်ဒိၣ်သ့ၣ်တဖၣ်လၢကမၤသကိးတၢ်, ဒီးပသရၣ်ဒိၣ်လၢတၢ်ဖျီတကတီၢ်အံၤစ့ၢ်ကီးန့ၣ်လီၤ. အဃိသတးန့ၣ် တနံၤညါအံၤ ပှၤလၢကဖျီတၢ်ဒ်န့ၣ်မ့ၢ်ဝဲဒၣ် ပဝဲသရၣ်ဒိၣ်အဲၣ်လီၤလး, ဒီးပှၤလၢကမၤသကိးတၢ်ဒီးအီၤလၢပသံးန့ၣ်ဒီး ကမ့ၢ်ဝဲဒၣ်ပတံၤသရၣ်ဒိၣ်ကၠိစဲး, ဒီးမ့မ့ၢ်ခဲကၢၤလၢတၢ်ထုကဖၣ်လၢ နီၢ်ဒီမါဝၤခံဂၤအဂီၢ် လီၤလီၤဆီဆီန့ၣ် ကမ့ၢ်ဝဲဒၣ် ပမၤမံၤသရၣ်မုၣ်ဒိၣ်ဆဲးန့ၣ်န့ၣ်လီၤ. အဃိဒီး အခဲအံၤတၢ်ဆၢကတီၢ် ပဟ့ၣ်လီၤက့ၤလၢလၢပှဲၤပှဲၤ လၢပသရၣ်ဒိၣ်သ့ၣ်တဖၣ်အစုပူၤ လၢကဟံးန့ၢ်က့ၤတၢ်ဆၢကတီၢ်လၢတၢ်ဖျီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပဃ့ကညးဘၣ်လၢတနံၤညါအံၤ ပပုၢ်ဒ့ပုၢ်ဒ့ခွါ လၢအမ့ၢ်ဒၣ်စီၤယူဒၤအလွဲၢ် ဒီးပပုၢ်ဒ့မုၣ်, ပပုၢ်ဒ့မုၣ်ဖီမုၣ်သ့သ့ၣ်တဖၣ် ဃုာ်ဒီး ပှၤလၢအထီၣ်ဆှၢအီၤ တလးမုၢ်ပိာ်မုၣ်ပိာ်ခွါ ပှၤလၢအထီၣ်ဆှၢအီၤသ့ၣ်တဖၣ် ကဝံသးစူၤဂဲၤဆၢထၢၣ်ဘၣ် လၢတနံၤညါအံၤ ပကဟံးန့ၢ်တၢ်ဘၣ်သးဒီး ပကဟံးန့ၢ်အဝဲသ့ၣ်တၢ်အၢၣ်လီၤလၢယွၤဒီးပှၤကညီအမဲာ်ညါန့ၣ်တက့ၢ်. အဆိကတၢၢ်ဒ်န့ၣ် ဒ်တၢ်တ့တၢ်ဖျီ အတၢ်အၢၣ်လီၤအီလီၤအလံာ်အပူၤန့ၣ် တၢ်အဆိကတၢၢ်လၢပအဲၣ်ဒိးဟံးန့ၢ်ဝဲဒၣ် ကမျၢၢ်အတၢ်ဘၣ်သးန့ၣ်လီၤ. အဃိ ပပုၢ်ဒ့ခွါစီၤယူဒၤအလွဲၢ် ဒီးပပုၢ်ဒ့မုၣ်လၢအမ့ၢ်ဒၣ်နီၢ်ဖီမုၣ်သ့ ကဒိးတ့ဒိးဖျီသး ဒီးကကဲထီၣ်ဝဲဒၣ်နီၢ်ဒီမါဝၤ လၢအမ့ၢ်ဒၣ်ဟံၣ်ဒူၣ်ဃီထၢသီသံၣ်ဘှဲအံၤန့ၣ် လၢပဝဲကမျၢၢ်သ့ၣ်တဖၣ်အကျါ မ့ၢ်တၢ်တြီအိၣ်ဝဲဒၣ်တမံၤမံၤဧါ. တအိၣ်ဘၣ်, တဲဝဲဒၣ်ပဘၣ်သံကွၢ်သၢဘျီအဃိသတးန့ၣ် ယကသံကွၢ်တၢ်အပှဲၤထီၣ်သၢဘျီန့ၣ်လီၤ. တၢ်တြီအိၣ်ဧါ. မ့ၢ်တၢ်တြီအိၣ်ဧါ. တအိၣ်ဘၣ်. ဒ်န့ၣ်အသိး ပုၢ်ဒ့မုၣ်ပုၢ်ဒ့ခွါခံဂၤ မုၢ်တနံၤ သုဝဲခံဂၤစ့ၢ်ကီးန့ၣ် သုကဘၣ်က့ၤစံးဆၢတၢ် လၢကစၢ်ယွၤအမဲာ်ညါအဃိန့ၣ် လၢသုဝဲခံဂၤအဘၢၣ်စၢၤ တၢ်လၢသုပျၢ်လိာ်သုတၢ်ကမၣ်တကဲ ဒီးတၢ်လၢတကြၢးဘၣ်ဒီးတၢ်တ့တၢ်ဖျီအံၤလၢသုဝဲခံဂၤအဘၢၣ်စၢၤမ့ၢ်အိၣ်ဧါ. တအိၣ်ဘၣ်. အဝဲက့ၤလၢအမဲရကၤအဃိ ပကဒိးအမဲရကၤ USA တဘၣ်ဒီး အဝဲနၢ်ပၢၢ်ကီတစဲး. ပုၢ်ဒ့မုၣ် တအိၣ်ဘၣ်. တအိၣ်ဘၣ်, တၢ်ဘျုးဒိၣ်မးန့ၣ်လီၤ. အဃိန့ၣ် ပအဲၣ်ဒိးသံကွၢ်ဝဲဒၣ်အဆိကတၢၢ် စီၤယူဒၤအလွဲဧၢ, မ့ၢ်နအၢၣ်လီၤလၢ နီၢ်ဖီမုၣ်သ့အံၤ ကကဲထီၣ်နမါ ဒီးနကအံးထွဲကွၢ်ထွဲအီၤ, အံးက့ၤကွၢ်က့ၤအီၤ, မ့ၢ်ဘၣ်မုာ်မ့ၢ်ဂ့ၤ, မ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤ, နကသးတီဒီးအီၤတုၤလၢတၢ်သံထုးဖးနၤတစု မ့ၢ်နအၢၣ်လီၤန့ၣ်ဧါ. မ့ၢ်. မ့ၢ်, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပပုၢ်ဒ့မုၣ် နီၢ်ဖီမုၣ်သ့ဧၢ, မ့ၢ်နအၢၣ်လီၤန့ၣ်လၢ စီၤယူဒၤအလွဲန့ၣ် ကကဲထီၣ်ဝဲဒၣ် နဝၤသးဘိ ဒီးနကတိၤစၢၤမၤစၢၤအီၤ, ယူးယီၣ်ပာ်ကဲအီၤ, အဲၣ်အီၤကွံအီၤ တုၤလီၤလၢတၢ်သံထုးဖးနၤတစုန့ၣ် မ့ၢ်နအၢၣ်လီၤန့ၣ်ဧါ. မ့ၢ်. တၢ်ဘျုးဒိၣ်မးန့ၣ်လီၤ. ဃ့ကညးဘၣ် လၢတလးမုၢ်ပိာ်ခွါ ကဟံးန့ၢ်ဝဲဒၣ်တလးမုၢ်အစုထွဲ ဒ်န့ၣ်အသိး တလးမုၢ်ပိာ်မုၣ်စ့ၢ်ကီး ကဟံးန့ၢ်ဝဲဒၣ် တလးမုၢ်ပိာ်ခွါအစုထွဲန့ၣ်တက့ၢ်. ဒီးဝံသးစူၤထီၣ်န့ၢ်လၢမဲာ်ညါတစဲး ဒ်သိးသုကဖျါလီၤဆီန့ၢ် ပှၤအဂၤတစဲးန့ၣ်တက့ၢ်. ပကဟံးန့ၢ်တၢ်အၢၣ်လီၤအီလီၤလၢသုဝဲခံဂၤန့ၣ်လီၤ. ဒီးသုတၢ်အၢၣ်လီၤအခံအံၤန့ၣ် သုဘၣ်ပာ်သူၣ်ပာ်သးလၢယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါ ဃုာ်ဒီးလၢကစၢ်ယွၤအမဲာ်ညါအဃိန့ၣ် တၢ်အၢၣ်လီၤလၢသုအၢၣ်လီၤအံၤန့ၣ် တမ့ၢ်တၢ်ဖျီဝံၤဒီးဝံၤဘၣ်. မ့မ့ၢ်တုၤလၢတၢ်သံထုးဖးတစုအဃိန့ၣ် သုအဲၣ်ဒိးအၢၣ်လီၤဒၣ်သုတၢ် မ့တမ့ၢ်ဘၣ်နဲၣ်န့ၢ်သုဧါ. နဲၣ်န့ၢ်နီၤနီၤ. ယၤ, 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 စီၤယူဒၤအလွဲ, စီၤယူဒၤအလွဲ, ပိာ်မုၣ်လၢယဟံးဃာ်အစုထွဲ, ပိာ်မုၣ်လၢယဟံးဃာ်အစုထွဲ, လၢအမ့ၢ်, လၢအမ့ၢ်, နီၢ်ဖီမုၣ်သ့အံၤ, နီၢ်ဖီမုၣ်သ့အံၤ, ယကဒုးကဲထီၣ်လၢယမါ, ယကဒုးကဲထီၣ်လၢယမါ, အဲၣ်အီၤကွံအီၤ, အဲၣ်အီၤကွံအီၤ, ကဟုကယာ်အီၤ, ကဟုကယာ်အီၤ, မ့ၢ်ဘၣ်မုာ်မ့ၢ်ဂ့ၤ, မ့ၢ်ဘၣ်မုာ်မ့ၢ်ဂ့ၤ, မ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤ, မ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤ, ယကသးတီဒီးအီၤ, ယကသးတီဒီးအီၤ, တုၤလီၤလၢ, တုၤလီၤလၢ, တၢ်သံ, တၢ်သံ, ထုးဖးယၤတစုန့ၣ်လီၤ. ထုးဖးယၤတစုန့ၣ်လီၤ. ဒ်န့ၣ်အသိး တလးမူးပိာ်မုၣ်, ယၤနီၢ်ဖီမုၢ်သ့, ယၤနီၢ်ဖီမုၢ်သ့, ပိာ်ခွါလၢယဟံးဃာ်အစုထွဲ, ပိာ်ခွါလၢယဟံးဃာ်အစုထွဲ, လၢအမ့ၢ်, လၢအမ့ၢ်, စီၤယူဒၤလွဲအံၤ, စီၤယူဒၤလွဲအံၤ, ယကဒုးကဲထီၣ်လၢယဝၤ, ယကဒုးကဲထီၣ်လၢယဝၤ, တိစၢၤမၤစၢၤအီၤ, တိစၢၤမၤစၢၤအီၤ, အံးက့ၤကွၢ်က့ၤအီၤ, အံးက့ၤကွၢ်က့ၤအီၤ, မ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤ, မ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤ, မ့ၢ်ဘၣ်မုာ်ဘၣ်ခုၣ်မ့ၢ်ဂ့ၤ, မ့ၢ်ဘၣ်မုာ်ဘၣ်ခုၣ်မ့ၢ်ဂ့ၤ, ယကသးတီဒီးအီၤ, ယကသးတီဒီးအီၤ, တုၤလီၤလၢ, တုၤလီၤလၢ, တၢ်သံ, တၢ်သံ, ထုးဖးယၤ, ထုးဖးယၤ, တစုန့ၣ်လီၤ. တစုန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုး ပပုၢ်ဒ့မုၣ်ဒ့ခွါခံဂၤ အဝဲသ့ၣ်အၢၣ်လီၤသး လၢယွၤဒီးပှၤကညီအမဲာ်ညါ လၢအဝဲသ့ၣ်ကသးတီလိာ်သးအဃိန့ၣ်, မ့ၢ်လၢသုဝဲခံဂၤတၢ်တ့တၢ်ဖျီတဘျီအံၤ, မ့ၢ်တၢ်ပနီၣ် အဒိဒ်မ့ၢ်ပသံမ့ၢ်ဂ့ၤ, တနီၤနီၤဒ်ကွဲၤမ့ၢ်ဂ့ၤ, အိၣ်ဝဲဒၣ်တခါခါ မ့ၢ်အိၣ်ဒီးအခဲအံၤ ပကဝံသးစူၤဟဲစိာ်ဘၣ်, ဒီးပှၤလၢကပာ်ဖျါထီၣ်န့ၢ်ပှၤ ပသံ လၢမ့ၢ်ဒၣ်တၢ်ဖျီတၢ်ပနီၣ်တၢ်ဟ့ၣ်လုၢ်ဒိၣ်ပှ့ၤဒိၣ်အံၤန့ၣ်, ပတံၤသရၣ်ဒိၣ် Joseph အဝဲဒၣ်ကပာ်ဖျါန့ၢ်ပှၤ, ဒီးပာ်ဖျါန့ၢ်ပှၤမ့ၢ်ဝံၤဒီး တလးမူးပိာ်မုၣ်ပိာ်ခွါမ့ၢ်အၢၣ်လီၤဒီး အဝဲဒၣ်ကဖျီၣ်လီၤန့ၢ်စ့ၢ်ကီးဝဲဒၣ် ဃုာ်ဒီးတၢ်အၢၣ်လီၤတဘျီဃီန့ၣ်လီၤ. ပသံမ့ၢ်တၢ်တမံၤလၢအအိၣ်ဒီးအခီပညီ, ဒီးအခီပညီအံၤမ့ၢ်တၢ်လၢအကျၢၢ်ဘၢ ပှၤမတၤတဂၤလၢ်လၢ်အတၢ်အိၣ်မူန့ၣ်န့ၣ်လီၤ. ပမ့ၢ်ဘၣ်ကွၢ်န့ၣ် ပသံန့ၣ် ဘၣ်တၢ်ကယၢကယဲအီၤအကလုာ်ကလုာ်, ဒ်အမ့ၢ် ပသံစ့ဒီးကအိၣ်ကလီ, ပသံကဆီမဲာ်ဆူၣ်ကအိၣ်ကလီ, ဒီးအက့ၢ်အဂီၤန့ၣ် ကအိၣ်အကလုာ်ကလုာ်, မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်, မုၢ်ဂီၤနၣ်ရံၣ်အံၤ ပသံထူ ပသံခံဘိအံၤန့ၣ်န့ၣ် ပသ့ၣ်ညါအီၤ လၢကမျၢၢ်သ့ၣ်တဖၣ် ထံၣ်ခဲလၢာ်, အဝဲဘၣ်တၢ်သ့ၣ်ညါအီၤလၢထူ, ဒီးဘၣ်တၢ်ကယၢကယဲအီၤန့ၣ် တအိၣ်ဒီးလၢၢ်အိၣ်လ့အိၣ်လၢအလိၤဘၣ်, အိၣ်ဝဲဒၣ်ဘျ့တလံာ်, ဒီးကမ့ၢ်ဝဲဒၣ်ပသံခံဘိလၢအလီၤဆီန့ၢ်ပသံအဂုၤအဂၤန့ၣ်လီၤ. အခီပညီပပာ်ဖျါထီၣ်သ့ပှဲၤသၢမံၤ လၢတလးမူးပိာ်မုၣ်ပိာ်ခွါခံဂၤ ကဟံးဃာ်ဒီးကနၢ်ပၢၢ်ဝဲအခီပညီ ဒီးကပာ်လုၢ်ပာ်ပှ့ၤဝဲအဂီၢ်န့ၣ်လီၤ. တၢ်လၢထူန့ၣ် ဘၣ်တၢ်သ့ၣ်ညါအီၤလၢဟီၣ်ခိၣ်ဒီတဘ့ၣ်, ဒီးထူန့ၣ်အိၣ်ဒီးအလုၢ်အပှ့ၤ, ဒီးဖဲလဲၣ်တပူၤလၢ်လၢ်န့ၣ် သ့စ့ၢ်ကီးလၢ ပှၤမတၤတဂၤလၢ်လၢ်လၢ သူဝဲစွဲဝဲအဖီခိၣ်န့ၣ်န့ၣ်လီၤ. ပသံထူ, တၢ်လၢထူအံၤဒ်အိၣ်ဒီးအလုၢ်အပှ့ၤအသိး ပာ်ဖျါထီၣ်ဝဲဒၣ် တယံာ်ဘၣ်ဒီးခဲက တလးမူးပိာ်မုၣ်ပိာ်ခွါခံဂၤအံၤန့ၣ် ကကဲထီၣ်နီၢ်ဒီမါဝၤလီၤ. အဃိန့ၣ် ပသံထူအံၤန့ၣ်န့ၣ် ကမ့ၢ်တၢ်ပနီၣ်တမံၤလၢ အဝဲသ့ၣ်နီၢ်ဒီမါဝၤခံဂၤ အိၣ်ဒီးကဘၣ်ပာ်လုၢ်ပာ်ပှ့ၤလိာ်အသးန့ၣ်လီၤ. မါပာ်လုၢ်ပာ်ပှ့ၤဝၤ, ဝၤဘၣ်ပာ်လုၢ်ပာ်ပှ့ၤမါ, ဒ်ထူအံၤအိၣ်ဒီးအလုၢ်အပှ့ၤ, ဒီးထူအံၤအိၣ်လၢအဝဲသ့ၣ်အစုမုၢ်ဒဲးလိၤတဘျီလၢ်လၢ်, ကိးဆၢကတီၢ်ကိးနၣ်ရံၣ်ဒဲးန့ၣ် တၢ်ဘၣ်ပာ်လုၢ်ပာ်ပှ့ၤလိာ်သးန့ၣ်လီၤ. ခံဘီတဘီဃီန့ၣ် ဒ်သိးကကဲထီၣ်ဝဲဒၣ်ထူဝဲအံၤအဂီၢ်န့ၣ်န့ၣ် တၢ်လၢထူန့ၣ်တအိၣ်ဒ်အံၤတဘျီဃီဘၣ်, အိၣ်လၢဟီၣ်ခိၣ်လာ်, ဘၣ်တၢ်လဲၤကၢထီၣ်အီၤ, ဘၣ်တၢ်လဲၤဃုထံၣ်အီၤ, ဘၣ်တၢ်ဒုးကဲထီၣ်အီၤ, လၢပယီၤဃီတဲ ရွှေအကျမ်း လီၤ. အိၣ်ဒၣ်လၢဟီၣ်ခိၣ်ကပံာ်ကျါလီၤ. ဒီးလၢအံၤန့ၣ် အဝဲသ့ၣ်ဟံးန့ၢ်ဝဲ ပှၤဟံးန့ၢ်ဝံၤဒီး ပှၤသ့စီအီၤ, ပှၤဒုးမၤကဆှီထီၣ်အီၤ, ဒီးဘၣ်လဲၤခီဖျိဘၣ်စ့ၢ်ကီး တၢ်အကလုာ်ကလုာ် လၢကကဲထီၣ် အက့ၢ်အဂီၤ ဘီညွဲၣ်ဒ်အံၤအဂီၢ်န့ၣ် ဘၣ်လဲၤခီဖျိဝဲလီၤ. ဒီးဘၣ်တၢ်ဒုး မၤဘၣ်ဒိဘၣ်ထံးအီၤ ဒ်သိး council မ့ၢ်ဂ့ၤ, ဒ်သိးဘၣ်တၢ်မၤကဆှီထီၣ်လၢဘၣ်တၢ်ဖီၣ်လၢပတၢ်သ့ၣ်တဖၣ်မ့ၢ်ဂ့ၤ, အိၣ်တဆီဘၣ်တဆီဒီး လီၢ်ခံကတၢၢ်ကဲထီၣ်ဝဲဒ်အံၤ, ဒ်န့ၣ်အသိး နီၢ်ဒီမါဝၤခံဂၤအတၢ်အိၣ်မူန့ၣ် ကဘၣ်လဲၤခီဖျိစ့ၢ်ကီးတၢ်န့ၣ်န့ၣ်လီၤ. နီၢ်ဒီမါဝၤခံဂၤအတၢ်အိၣ်မူအခဲအံၤ အဝဲသ့ၣ်ခဲကကစးထီၣ်ဝဲလီၤ. လၢယွၤဒီးပှၤကညီအမဲာ်ညါ သုကဲထီၣ်လံနီၢ်ဒီမါဝၤလံန့ၣ် သရၣ်ဒိၣ် ဟ့ၣ်လီၤအကလုၢ်မ့ၢ်ဝံၤန့ၣ် ပသ့ၣ်ညါလၢဘၣ်တၢ်ပာ်ဂၢၢ်ပာ်ကျၢၤသုလၢသုကဲထီၣ်နီၢ်ဒီမါဝၤလံစးထီၣ်ဖဲန့ၣ်ဒီး သုကဘၣ်လဲၤခီဖျိဘၣ် ဒ်မ့ၢ်ခရံာ်ဖိအသိး ကလဲၤခီဖျိဘၣ်ခရံာ်ဖိဟံၣ်ဖိဃီဖိအတၢ်အိၣ်သးအကလုာ်ကလုာ်, ဒီးလၢတၢ်ခဲလၢာ်န့ၣ်န့ၣ် တၢ်လဲၤခီဖျိန့ၣ် ကဒုးသ့ၣ်ညါက့ၤသု တၢ်အိၣ်မူ အတီအလိၤအစီအဆှံအဘၣ် လၢသုကဆီလီၤသုတၢ်အိၣ်မူ အကီအခဲကအိၣ် အဘီၣ်အညီကအိၣ်, ကအိၣ်တၢ်အံၤခံမံၤန့ၣ်န့ၣ် အိၣ်သဃဲၤလိာ်သးလၢဟံၣ်ဖိဃီဖိအတၢ်လဲၤပူၤအဃိန့ၣ်, ဒ်ပသံၣ်ထူအံၤကကဲထီၣ်အဂီၢ် ဘၣ်လဲၤခီဖျိတၢ်အကလုာ်ကလုာ်အသိး, လၢသုတၢ်လဲၤခီဖျိအံၤအပူၤန့ၣ် သုဘၣ်လဲၤခီဖျိဃုာ်တၢ်ဒီး သုတၢ်စူၢ်တၢ်နာ်, သုဘၣ်လဲၤခီဖျိဃုာ်တၢ်ဒီး ယွၤလၢသုတၢ်အိၣ်မူအပူၤန့ၣ်လီၤ. အကတၢၢ်တဘီဖိ မ့ၢ်ဝဲဒၣ်တၢ်လၢထူန့ၣ်န့ၣ် ထူဝဲအံၤ ပကွၢ် ပသံၣ်ထူအံၤန့ၣ် ပနၢ်ပၢၢ်သ့လံ, ထူ ဒီးကဲထီၣ်ဝဲ အပတီၢ်ဒ်အံၤန့ၣ် လဲၤခီဖျိဘၣ်တၢ် ဘၣ်တၢ်မၤအီၤအကလုာ်ကလုာ် လၢကကဲထီၣ်ဒ်အဂီၢ်, ဒီးအကတၢၢ်န့ၣ် အက့ၢ်အဂီၤခီန့ၣ် လီၤဆီန့ၣ်ထူ ပသံၣ်အဂုၤအဂၤ အဝဲအိၣ်ကဝီၤကျီၤဖိ, အခီပညီန့ၣ် တၢ်ကဝီၤကျီၤခဲန့ၣ် အခဲန့ၣ် ပမ့ၢ်မၢသုဃုဝဲဒၣ် ပသံၣ်အံၤန့ၣ် ဘၣ်တၢ်အဆဲးဝဲဒၣ်ဘၣ်နီၤ, သုမ့ၢ်ဃုန့ၣ် သုဃုတထံၣ်ဘၣ်, ယဲယတထံၣ်အီၤဘၣ်. ဘၣ်ဆၣ်မ့ၢ်က့န့ၣ်န့ၣ် ဒ်ပသံၣ်အံၤအိၣ်ကဝီၤကျီၤအသိးန့ၣ် နဒုးလဲၤတရံးတဝီဘၣ်တဝီ နမ့ၢ်ပလၢၢ်န့ၣ် နဒုးဟးထီၣ်နစုတန့ၢ်ဘၣ်. ဒ်သိးညီနုၢ်သရၣ်ဒိၣ်သ့ၣ်တဖၣ်တဲလီၤ, နပျဲလီၤတၢၢ်ဖိတဘ့ၣ်န့ၣ် အဝဲတရံးသးန့ၣ် နကဟးထီၣ်ဝဲန့ၣ် ဟးထီၣ်ဝဲတသ့ဘၣ်. အဟးထီၣ်ဝဲအကျိၤတအိၣ်ဘၣ်. အခီပညီန့ၣ်န့ၣ် သုတၢ်အဲၣ်အံၤအကတၢၢ်အကတၢၢ်တအိၣ်ဘၣ်. သုတၢ်အဲၣ်အံၤ သုပာ်ဖျါထီၣ်သုတၢ်အဲၣ်အံၤ ဒ်ပသံၣ်ကဝီၤကျီၤအသိး တူၢ်လိာ်လၢတၢ်သံမၤလီၤဖးသုတစုအဂီၢ်န့ၣ်န့ၣ်လီၤ. အခီပညီမ့ၢ်ဝဲအအံၤန့ၣ်လီၤ. အဃိ ဒ်သုအၢၣ်လီၤတ့ၢ်လံ လၢယွၤဘၣ်တၢ်သံကွၢ်သု, သရၣ်ဒိၣ်သံကွၢ်သု, သုအၢၣ်လီၤတ့ၢ်လံ သုသးယၢ်ခီယၢ်ခီလံအဃိ, လၢတၢ်အၢၣ်လီၤအံၤအသိး, ဒ်ပသံၣ်ထူအံၤဒ်ယပာ်ဖျါထီၣ်အသိး, သုဝဲသ့ၣ်, ပကမၢဒၣ်ပသရၣ်ဒိၣ်ဖျိလီၤက့ၤန့ၣ်လီၤမ့ၢ်နီၤ, ကကျဲၤက့ၤဝဲ, တၢ်ဘျုး ဒ်ပသရၣ်တဲဝဲဒၣ်အသိး, တလးမုၢ်ပိာ်ခွါ မ့ၢ်အၢၣ်လီၤဒီးကဟံးန့ၢ်ဝဲဒၣ် ပသံၣ်ထူ, ဒီးကဖျိးလၢ်လၢ်လၢ တလးမုၢ်ပိာ်မုၣ်စုစ့ၣ် စုမုၢ်ဒဲးအလိၤန့ၣ်တက့ၢ်. လီၤတစးက့ၤက့ၤ ဒ်န့ၣ်အသိး တလးမုၢ်ပိာ်မုၣ်ကဟံးန့ၢ်ပသံၣ်ထူအံၤ ဒီးကဖျိးလီၤဒၣ်လၢ တလးမုၢ်ပိာ်ခွါစုစ့ၣ် စုမုၢ်ဒဲးအလိၤန့ၣ်တက့ၢ်. ပသးစူၤပိာ်အခံ, ခံဂၤလၢာ်နီၤ. ဒ်သိးကကဲထီၣ်တၢ်အုၣ်သးတမံၤ, ဒ်သိးကကဲထီၣ်တၢ်အုၣ်သးတမံၤ, တၢ်လၢအိၣ်ဒီးယၤခဲလၢာ်, တၢ်လၢအိၣ်ဒီးယၤခဲလၢာ်, ဒ်ယအၢၣ်လီၤတ့ၢ်နၤအသိး, ဒ်ယအၢၣ်လီၤတ့ၢ်နၤအသိး, ယဟ့ၣ်လၢနၤ, ယဟ့ၣ်လၢနၤ, ဒီးဖျိးလီၤ, ဒီးဖျိးလီၤ, ပသံၣ်ထူအံၤ, ပသံၣ်ထူအံၤ, လၢနစုလိၤ, လၢနစုလိၤ, ဒီးတူၢ်လိာ်ယဲစ့ၢ်ကီးလီၤ. ဒီးတူၢ်လိာ်ယဲစ့ၢ်ကီးလီၤ. တနံၤညါအံၤ လၢယွၤဒီးပှၤကညီအမဲာ်ညါန့ၣ် သုဝဲခံဂၤ မ့ၢ် သုဘၣ်ဖီၣ်တသုစ့ သုဝဲခံဂၤ သုအၢၣ်လီၤတ့ၢ်လံသုသး လၢပှၤအုၣ်သးသ့ၣ်တဖၣ်အမဲာ်ညါ လၢသုကသးတီလိာ်သုသး တုၤလၢတၢ်သံထုးဖးသုတစုန့ၣ်အဃိဒီး ခဲကနံၣ်အံၤ ဒ်ကစၢ်ဟ့ၣ်စိဟ့ၣ်ကမီၤယၤ ဒီးပှၤကညီလၢထံခွံဆၢဟ့ၣ်စိဟ့ၣ်ကမီၤယၤအသိးန့ၣ်, ခဲကနံၣ်အံၤ လၢပၢ်ကစၢ်, ဖိခွါကစၢ်, သးစီဆှံကစၢ်အမံၤပူၤန့ၣ်, ယစံးယဲ လၢသုဝဲခံဂၤအံၤ, သုကဲထီၣ်နီၢ်ဒီမါဝၤလံ. တၢ်လၢယွၤပာ်ဖှိၣ်အီၤန့ၣ်, မ်ပှၤကညီအသုတထုးဖှိၣ်တဂ့ၤ. အၤမ့ၣ်. လၢဟံၣ်ဒူၣ်ဃီထၢသီသံၣ်ဘှဲ, ကသ့မ့ၢ်ပှၤလၢအလဲၤတၢ်လၢကစၢ်ယွၤ, ဒီးသုချံးလီၤအသးလၢကစၢ်ယွၤမဲာ်ညါထီဘိအဂီၢ်န့ၣ်, သုချံးလီၤသုခီၣ်မ့ၢ်သ့ဒီး ပအဲၣ်ဒိးလၢသုကချံးလီၤသုခီၣ်, လၢသုသးသမူဆူညါ, ဘၣ်ဃးဒီး စံးပၠး, ဘၣ်ဃးဒီးတၢ်ဖံးတၢ်မၤ, ချံသးစၢသွဲၣ်, ဒီးတၢ်အိၣ်မူလၢဒိၣ်တုာ်ခိၣ်ပှဲၤအဂီၢ်န့ၣ် သရၣ်မုၣ်ဒိၣ်ဆဲနံၤ, အဝဲဒၣ်ကဘါထုကဖၣ်ဝဲဒၣ်လၢ သုဝဲနီၢ်ဒီမါဝၤခံဂၤ သီသံၣ်ဘှဲ, လၢကစၢ်ယွၤကပၢသု, သုကပာ်ဒိၣ်ကစၢ်ယွၤလၢတၢ်အိၣ်မူထီဘိန့ၣ်တက့ၢ်. ပဃ့ဘါထုကဖၣ်, စီဆှံသ့တၢ်လၢာ်ပၢ်အိၣ်လၢမူခိၣ်ဧၢ, မုၢ်ဂီၤနၣ်ရံၣ်အံၤန့ၣ် စံးဘျုးစံးထီၣ်စံးပတြၢၤက့ၤနၤဒိၣ်ဒိၣ်ကလဲာ်န့ၣ်လီၤ. ဂီၤနၣ်ရံၣ်အံၤ နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢဖိမုၣ်ဖိမုၣ်သ့, ဒီးဖိခွါစီၤယူဒၤလွဲ, အဝဲသ့ၣ်ခံဂၤ လၢကသူၣ်ထီၣ်ဟံၣ်ဃီ, ဒီးဂီၤနၣ်ရံၣ်အံၤန့ၣ် ဒိးတ့ဒိးဖျီအသး, ဒီးအၢၣ်လီၤအီလီၤအသးလၢ ယွၤဒီးပှၤကညီအမဲာ်ညါဒီး, ပၢ်ယွၤဧၢ, မ့ၢ်စဲဃဲၤတၢ်ဆိၣ်ဂ့ၤဆိၣ်ဝါ, ဒီးမၤလၢပှဲၤယွၤအတၢ်တိာ်, ဒ်တဘျီလၢကစၢ်ယွၤပာ်ဖှိၣ်လၢဒ့တၢ်သးလီၢ် စီၤအၤဒၣ်နီၣ်အံၤအသိး, မုၢ်ဂီၤနၣ်ရံၣ်အံၤန့ၣ် ပနာ်စဲဃဲၤ ကမ့ၢ်တၢ်လၢအဘၣ်ကစၢ်ယွၤအသး ဒ်ကစၢ်ယွၤအတၢ်ပာ်ဖှိၣ်အသိး လၢတၢ်စီတၢ်ဆှံတၢ်တီတၢ်လိၤအဃိဒီး, ဂီၤနၣ်ရံၣ်အံၤပၢ်ယွၤဧၢ, စံးဘျုးစံးဖှိၣ်စံးထီၣ်ပတြၢၤက့ၤနၤ, ဒီးဂီၤနၣ်ရံၣ်အံၤ အဝဲသ့ၣ်ခံဂၤစ့ၢ်ကီး ဘၣ်စီဆှံအးလီၤက့ၤလၢနစုပူၤန့ၣ်လီၤ. ပၢ်ယွၤဧၢ, အဂ့ၢ်ဒ်လဲၣ်န့ၣ် အဝဲသ့ၣ်ကသူၣ်ထီၣ်ဟံၣ်သီဃီသီ, ဒီးကဘၣ်လဲၤခီဖျိတၢ်အိၣ်မူသ့ၣ်တဖၣ်, ဒီးပသ့ၣ်ညါလၢမုၣ်ကီၤလံၢ်န့ၣ် ကျဲးစၢးမၤလီၤပှီၢ်ပတၢ်အိၣ်မူ, ကျဲးစၢးမၤလီၤပှီၢ်ဟံၣ်ဃီ, ကျဲးစၢးမၤလီၤပှီၢ်တၢ်အိၣ်ဖှိၣ်, မၤလီၤပှီၢ်ထံကီၢ်န့ၣ်လီၤ. ဘၣ်ဆၣ်ဒီး ပအိၣ်ဒီးကစၢ်ယ့ၣ်ၡူးခရံာ်လၢအမ့ၢ်ယွၤအဖိခွါ လၢအအိၣ်ဒီးပှၤ, လၢဟ့ၣ်စိဟ့ၣ်ကမီၤပှၤ, ဟ့ၣ်ဂံၢ်ဟ့ၣ်ဘါပှၤ အိၣ်ဒီးပှၤအဃိဒီး, လၢခရံာ်အပူၤန့ၣ် ပမၤနၢၤတၢ်သ့အသိး, တဂီၤညါအံၤန့ၣ်ကစၢ်ဧၢ, ပဃ့တၢ်လၢဖိမုၣ်ဖိခွါခံဂၤအဂီၢ်န့ၣ်လီၤ. ပျၢ်အဝဲသ့ၣ်အတၢ်ဂံၢ်စၢ်ဘါစၢ်, ပျၢ်ပတၢ်ဂံၢ်စၢ်ဘါစၢ်, ဒီးကစၢ်သးဘိယွၤဧၢ, သူၣ်ကညီၤသးကညီၤက့ၤပှၤ, ဒီးဂီၤနၣ်ရံၣ်အံၤလီၤဆီဒၣ်တၢ်, ဒီးဖိခွါစီၤယူဒၤမ့ၢ်ဂ့ၤ, ဖိမုၣ်ဖိမုၣ်သ့မ့ၢ်ဂ့ၤ, ကမ့ၢ်စ့ၢ်ကီးဖိမုၣ်ဖိခွါခံဂၤလၢသ့ၣ်ညါတူၢ်လိာ်ကစၢ်ခရံာ်နီၢ်နီၢ်, အိၣ်ဒီးခရံာ်အသး, ဒီးသ့ၣ်ညါပလၢၢ်ကစၢ်ယ့ၣ်ၡူးခရံာ်အတၢ်စိတၢ်ကမီၤ, ဒီးကမ့ၢ်ဖိမုၣ်ဖိခွါခံဂၤနီၢ်နီၢ်စဲဃဲၤလၢ ပျဲကစၢ်ခရံာ်မူလၢအတၢ်အိၣ်မူကိးနံၤကိးနၣ်ရံၣ်ဒဲး, ဒီးကမ့ၢ်စဲဃဲၤဖိမုၣ်ဖိခွါခံဂၤအိၣ်ဒီးခရံာ်အသး, ခရံာ်အတၢ်အဲၣ်တၢ်ကွံ, ခရံာ်အတၢ်ဝံသးစူၤ, ခရံာ်အတၢ်ဆီၣ်လီၤအသး ခံဂၤလၢာ်, ကမ့ၢ်စ့ၢ်ကီးဖိမုၣ်ဖိခွါခံဂၤလၢရ့ဒီးကစၢ်ယွၤ ကိးဆၢကတီၢ်ဒဲး ပာ်ဒိၣ်ယွၤပျံၤယွၤ, သုတပာ်ယွၤလၢတၢ်ကလီကလီ, သုတပာ်ဒိၣ်ဟီၣ်ခိၣ်, သုတပာ်ဒိၣ်ပှၤကညီ, သုတပာ်ဒိၣ်တၢ်ထူးတၢ်တီၤတဂ့ၤ. မ့မ့ၢ်တခီ တၢ်ခဲလၢာ်ယွၤပၢဝဲ, တၢ်ခဲလၢာ်ယွၤမၤဝဲ, မ့တမ့ၢ်လၢယွၤန့ၣ် ပမူတသ့ဘၣ်အသိးန့ၣ်, အဝဲသ့ၣ်ဒီမါဝၤခံဂၤလၢာ်အံၤန့ၣ် ကပျဲကစၢ်ယွၤ, ကဃ့ထုကဖၣ်ကရ့ဒီးယွၤအသး ကစဲဘူးဒီးယွၤ, ကအိၣ်ဒီးတၢ်စိတၢ်ကမီၤ, ဒီးကလဲၤခီဖျိတၢ်အိၣ်မူ, ပှဲၤဒီးတၢ်မၤနၢၤန့ၣ် ဒိးအးလီၤက့ၤအဝဲသ့ၣ်န့ၣ်လီၤ. ပၢ်စီဆှံယွၤလၢမူခိၣ်ဧၢ, ဂီၤနၣ်ရံၣ်အဝဲသ့ၣ်ခံဂၤအၢၣ်လီၤအီလီၤလိာ်အသး, လၢကအဲၣ်လိာ်ကွံလိာ်သး ကတီလိာ်သးတုၤလၢ တၢ်သံထုကဖၣ်တစုအသိးန့ၣ်, ပသ့ၣ်ညါလၢမုၣ်ကီၤလံၢ်န့ၣ် မၤလီၤဖးသ့ကလုာ်ကလုာ်န့ၣ်လီၤ. အဃိဒီးဖိခွါစီၤယူဒၤ, ကမ့ၢ်စ့ၢ်ကီးဖိခွါတဂၤလၢ သ့ၣ်ညါ ဒီးကစၢ်ယွၤနီၢ်နီၢ်ရ့ဒီးယွၤအဃိဒီး, ကမ့ၢ်စ့ၢ်ကီးဖိခွါတဂၤလၢ အိၣ်ဒီးခရံာ်အသး, အိၣ်ဒီးခရံာ်အတၢ်အဲၣ်, ဒီးကအိၣ်ဒီးကမၤလၢပှဲၤ အတၢ်အၢၣ်လီၤအီလီၤ ဒ်ဝၤတဂၤအသိး, ဒီးအကစၢ်ဒၣ်ဝဲစ့ၢ်ကီး မ့ၢ်ပိာ်ခွါတဂၤလၢဟံၣ်ခိၣ်ဃီခိၣ်လၢ ကဘၣ်ကဟုကယာ်ပၢဆှၢ လုၢ်အီၣ်လုၢ်အီအသိးန့ၣ် သုတနာ်န့ၢ်လီၤအဂံၢ်ဘါတဂ့ၤ. လၢအဝဲအဖီခိၣ်န့ၣ်မ့ၢ်ဒၣ်ကစၢ်ယွၤ အိၣ်လၢကပၢဆှၢအီၤ ကဖံးကမၤကကူၣ်သ့ကလဲၤတၢ်. အဃိဒီး ဟ့ၣ်အီၤတၢ်ကူၣ်သ့တၢ်သးဆးတၢ်သးဖး, ဒီးကမ့ၢ်စးဖိခွါတဂၤအိၣ်လၢပှဲၤလၢကစၢ်ယွၤအတၢ်ဘၣ်အသး, တၢ်လၢတဘၣ်ယွၤအသးသုတမၤတဂ့ၤ, ကမ့ၢ်စးဖိခွါတဂၤစဲးဃဲးလၢ ကဲထီၣ်တၢ်လၤကပီၤလီၤဒ်နဟ့ၣ်အီၤမူဒါအသိး, ကမၤဝဲလၢလၢပှဲၤပှဲၤ, ဒီးကစၢ်သးဘိယွၤဧၢ, ကပူၤဖျဲးတၢ်လ့ပစီတၢ်အၢတၢ်သီအကလုာ်ကလုာ် အဂ့ၢ်ဒ်လဲၣ် မုၣ်ကီၤလံၢ်န့ၣ် ဂုၤပှၤဒ်သိးဖံဂုၤလီၤ. အဃိဒီးသုတမ့ၢ်ပှၤတဂၤလၢအနာ်န့ၢ်လီၤအဂံၢ်ဘါ, ဒီးနာ်န့ၢ်လီၤစဲးဃဲးအတၢ်ကစၢ်တဂ့ၤ, ကူၣ်သ့ဖံးမၤလဲၤခဲလၢာ်ခဲဆ့, ဒီးဒ်န့ၣ်အသိးလီၤ တၢ်အၢၣ်လီၤအီလီၤလၢအမါသးဘိအံၤန့ၣ် မ့ၢ်စဲးဃဲးတၢ်ဟဲလၢယွၤ, ဒီးမ့တမ့ၢ်လၢခရံာ်လၢအိၣ်လၢအသးညါပူၤ ခရံာ်အတၢ်အဲၣ်အဃိန့ၣ် ပသ့ၣ်ညါလၢမ့ၢ်စဲးဃဲးတၢ်အိၣ်မူလၢလၢပှဲၤတသ့ဘၣ်. အဃိဒီး ခရံာ်အတၢ်အဲၣ်လၢအမ့ၢ်တၢ်သးတီလိာ်သး, ဒီးတၢ်နၢ်ပၢၢ်လိာ်သး, တၢ်သးကညီၤလိာ်သး, ကအိၣ်ဝဲဒၣ်လၢအဝဲအပူၤလၢလၢပှဲၤပှဲၤန့ၣ် သးကညီၤဆိၣ်ဂ့ၤမၤစၢၤ, ဒီးဖိခွါစိာ်ယူဒၤလွဲတဂၤအါအါကလဲာ်, ဒီးအဝဲစ့ၢ်ကီးကဖံးကမၤတၢ်လီၤ. ကမ့ၢ်ဒၣ်တၢ်လၢယွၤဃုထၢ ယွၤသုးကျဲၤန့ၣ်အဂ့ၤကတၢၢ်, ဒီးကဘၣ်ဆိၣ်ဂ့ၤဆိၣ်ဝါ ကမၤလၤကပီၤကစၢ်ယွၤလီၤ. ဖိမုၣ်ဖိမုၣ်သ့စ့ၢ်ကီးလီၤ. ကမ့ၢ်ပိာ်မုၣ်လၢအိၣ်ဒီးသုးသ့ၣ်လၤကပီၤလၢအဲၣ်ယွၤပျံၤယွၤ, ဒီးပိာ်မုၣ်လၢခဲအံၤန့ၣ် ကဲထီၣ်မါတဂၤလံအဃိ, မူဒါလၢကအိၣ်မူဝဲဒၣ် ဒ်မါတဂၤအသိးဒီး ဒ်အတၢ်အၢၣ်လီၤအီလီၤ ဒ်အတၢ်အိၣ်မူ, ဒီးဒ်ပှၤလၢစူၢ်က့ၤနာ်က့ၤတၢ်အသိးန့ၣ် ကလၢကပှဲၤဝဲဒၣ်, ဒီးကကဲထီၣ်စဲးဃဲးခံဂၤလၢာ်, ဒ်ပှၤဟီၣ်ခိၣ်ဖိအသိး တၢ်ဂံၢ်စၢ်ဘါစၢ်ကအိၣ်သနာ်က့ဒီးန့ၣ်, လၢကစၢ်ခရံာ်အသးအိၣ်လၢအဝဲသ့ၣ်အပူၤအဃိဒီး, ကမ့ၢ်စဲးဃဲးတၢ်လၢအပာ်ဖှိၣ်သးတမံၤဃီ တဂၤဃီကသ့န့ၣ် မၤစၢၤတက့ၢ်. ပၢ်စီဆှံယွၤလၢမူခိၣ်, အဝဲသ့ၣ်ခံဂၤလၢအတၢ်အိၣ်မူ လၢတမံၤဃီတဂၤဃီအံၤန့ၣ် သ့ဒၣ်ထဲလၢခရံာ်အပူၤအဃိဒီး, ကမ့ၢ်စးဖိမုၣ်ဖိခွါခံဂၤ ထီဘိတထံၣ်ဃီအိၣ်ဆိးလၢကစၢ်ယွၤအပူၤ, ဒီးသူၣ်ထီၣ်အတၢ်အိၣ်မူ ဒ်ဟံၣ်ဃီအသိး, လၢကစၢ်ယ့ၣ်ၡူးခရံာ်အမံၤ, ဒီးလၢကစၢ်ခရံာ်အစိကမီၤ, လၢကစၢ်ယ့ၣ်ၡူးခရံာ်အတၢ်အိၣ်ဒီးအဝဲသ့ၣ်ဒ်သးမုၣ်စီဆှံအသိး, အဃိဒီးဟံၣ်ဖိဃီဖိ ကအိၣ်မူအိၣ်ဂဲၤ ပျံၤယွၤ ပာ်ဒိၣ်ယွၤ, ဒီးမၤန့ၢ်အီၣ်ကဲပူၤဒုၣ်ပူၤဒါ, ဒီးသးခုစံးထီၣ်ပတြၢၤယွၤ မၤလၤကပီၤယွၤ, ဒီးကမ့ၢ်ဟံၣ်လၢအမုာ် ဟံၣ်လၢအဂၢၢ်ကျၢၤ, ဒီးဟံၣ်လၢအဘၣ်ဆိၣ်ဂ့ၤ, လၢယွၤပၢယွၤအိၣ်လၢအဟံၣ်ပူၤ ယွၤအိၣ်လၢအသးပူၤကသ့န့ၣ်, ဆၢဂ့ၤဆၢဝါဘါထုကဖၣ်ဒိၣ်ဒိၣ်ကလဲာ်, ဒ်သိးကမ့ၢ်ဟံၣ်လၢအမၤနၢၤတၢ်အဃိလီၤ. ဒ်န့ၣ်အသိးစ့ၢ်ကီး ယွၤအဘီအမုၢ်ကအိၣ်တူၢ်လိာ်အသးကသ့အဂီၢ်, ကစၢ်ဧၢ မၤစၢၤဘၣ်သပှၢ်ပှၢ်တက့ၢ်. ဒ်န့ၣ်အသိးစ့ၢ်ကီးလီၤ. တၢ်ဆၢဂ့ၤဆၢဝါလၢကစၢ်ယွၤပာ်ဖှိၣ်အီၤ, မ့ၢ်ကစၢ်ယွၤဆိၣ်ဂ့ၤဆိၣ်ဝါလၢကအါထီၣ်ဂီၢ်ထီၣ်, ဒီးချံသၣ်လၢတၢ်အိၣ်မူမၤပှဲၤဟီၣ်ခိၣ်အသိး, ကမ့ၢ်ဒၣ်ဝဲစးဖိမုၣ်ဖိခွါခံဂၤစ့ၢ်ကီး လၢအတၢ်ပာ်စီဆှံအသး လၢကစၢ်ယွၤအပူၤအဃိသတးဒီးန့ၣ်, ကအိၣ်ဒီးစ့ၢ်ကီး ချံသၣ်လၢအဂ့ၤလၢအဟဲလၢကစၢ်ယွၤ, လၢကဲထီၣ်စဲးဃဲးတၢ်လၤကပီၤ တၢ်လုၢ်ဒိၣ်ပှ့ၤဒိၣ်, တၢ်ဆိၣ်ဂ့ၤဆိၣ်ဝါလၢဟီၣ်ခိၣ်တဘ့ၣ်အံၤ ဒ်ယွၤပာ်ဃုာ်ဟံၣ်ဃီ, ကမ့ၢ်ယွၤအဒူၣ်ထၢ ယွၤအဖိယွၤလံၤအါထီၣ်ဂီၢ်ထီၣ်, ဆၢဂ့ၤဆၢဝါဆိၣ်ဂ့ၤဘၣ်အဝဲသ့ၣ်ခံဂၤလၢာ်န့ၣ်လီၤ. ပၢ်စီဆှံယွၤလၢမူခိၣ်, ဆိၣ်ဂ့ၤဆိၣ်ဝါဃုာ်စ့ၢ်ကီးမိၢ်ပၢ်ခံခိယၤဘး လၢအဝဲသ့ၣ်ဘၣ်ထွဲ ဒီးတဂၤဒီးတဂၤ ပှဲၤဒီးတၢ်ဃူတၢ်ဖိးတၢ်မုာ်တၢ်ခုၣ်, ခံဂၤလၢာ်ကယူးယီၣ်ပာ်ကဲမိၢ်ပၢ်သူၣ်က့သးပှၢ်သရၣ်သမါ, ခံဂၤလၢာ်ကယူးယီၣ်ပာ်ကဲကစၢ်ယွၤ, ကအိၣ်မူဒ်ယွၤအတၢ်သိၣ်တၢ်သီ, တၢ်သိၣ်တၢ်သီသုတဟးလီၤသးကံၢ်ပူၤတဂ့ၤ, ပျံၤယွၤဒီးတိၢ်န့ၢ်အတၢ်မၤလိာ်, ဒ်သိးနကဘီၣ်ထီၣ်ညီထီၣ် ဒီးနကအိၣ်ဂၢၢ်အိၣ်ကျၢၤအဃိဒီး ပၢ်စီဆှံအးလီၤက့ၤအဝဲသ့ၣ်ခံဂၤလၢနစုပူၤ, ပၢ်ယွၤဧၢ, တူၢ်လိာ်ဘၣ် ဒီးသးကညီၤဘၣ်, ဒီးဆှၢဒီးအံးက့ၤကွၢ်က့ၤအီၤတုၤလၢတၢ်လၢတၢ်ပှဲၤ, ဒုးပူၤဖျဲးမုၣ်ကီၤလံၢ်တၢ်လ့ပစီတၢ်တီခဲလၢာ်န့ၣ်တက့ၢ်. လၢခရံာ်မံၤဃ့နၤ, ဒီးစံးဘျုးက့ၤနၤ, ဒီးဒိးအးလီၤက့ၤလၢနစုပူၤဒ်တၢ်ဘၣ်နသးအသိးလီၤ. ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. သုဆၢထၢၣ်က့ၤသ့လံ, ပစံးဘျုးဘၣ်သရၣ်မုၣ်ဒိၣ်ဒိၣ်မး, အဝဲဒၣ်အိၣ်ဒီးတၢ်လဲၤတၢ်က့ၤ, ဘၣ်ဆၣ်ဟ့ၣ်တၢ်ဆၢကတီၢ်လီၤ. ပုၢ်ဒ့ခွါသရၣ်ဒိၣ်နံၤသဘျ့စ့ၢ်ကီး အိၣ်ဒီးတၢ်လဲၤတၢ်က့ၤအဃိန့ၣ်, ပမၢဒ်ပမၢဃာ်လၢတၢ်ထုကဖၣ်ကျၢၤတံၢ်ဘၣ်ဆၣ်ခဲအံၤ, အဝဲဒၣ်မ့ၢ်တမၤဝဲခဲအံၤ ခဲကကလဲၤသဒၣ်ပှၤလီၤ. အဃိန့ၣ် တနံၤညါအံၤန့ၣ် ထံၣ်ဘၣ်ပှၤဃံပှၤလၤအကျါန့ၣ် ပအိၣ်ဒီး ပပုၢ်လၢထီၣ်ဆှၢတၢ်သ့ၣ်တဖၣ်, အဃိဘၣ်ဟ့ၣ်အီၤတၢ်မၤတနံၤညါအံၤ, အဝဲသ့ၣ်ကဟံးစုကွၢ်မဲာ် တလးမုၢ်ပိာ်မုၣ်ပိာ်ခွါလၢပျၢ်ကွံာ်အီၤလၢသးစၢ်အလီၢ်, မ့မ့ၢ်အဝဲသ့ၣ်အတၢ်မၤမၤတအိၣ်န့ၣ်, အဃိန့ၣ် အဝဲသ့ၣ်ကဟံးစုကွၢ်မဲာ် ပျၢ်ကွံာ် ပှၤခံဂၤအံၤ လၢမ့ၢ်နီၢ်ဒီမါဝၤသီသံၣ်ဘှဲလၢသးစၢ်အလီၢ်, ကဟံးစုကွၢ်မဲာ်မ့ၢ်ဝံၤ ဒီးပသရၣ်ဒိၣ်နံၤသဘျ့ အဝဲဒၣ်ကဟံးစုကွၢ်မဲာ်တူၢ်လိာ်က့ၤ ပပုၢ်ဒ့မုၣ်ပုၢ်ဒ့ခွါသီသံၣ်ဘှဲခံဂၤအံၤလၢသးပှၢ်အလီၢ်, ဃုာ်ဒီးတၢ်ကတိၤဆၢဂ့ၤဆၢဝါ လၢအဝဲဒၣ်ကဆၢဂ့ၤစ့ၢ်ကီးန့ၣ်လီၤ. ကဲ, သုမ့ၢ်ပျၢ်ဆူ ဟံးစုကွၢ်မး ပျၢ်ကွံာ်သုသၢဂၤနီၤ. တၢ်ဘျုးဒိၣ်မးလီၤ. ပဃ့ကညးစ့ၢ်ကီးလၢသရၣ်ဒိၣ်နံၤသဘျ့ အဝဲဒၣ်ကဟဲဒီးတူၢ်လိာ်က့ၤဝဲလၢသးပှၢ်လီၤတၢ်ကတိၤဆၢဂ့ၤဆၢဝါစ့ၢ်ကီးလၢတၢ်ဟံးစုကွၢ်မဲာ်စ့ၢ်ကီးခဲကနံၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဒီးစံးဘျုးဘၣ်ကစၢ်ယွၤလီၤ. မုၢ်တဂီၤညါအံၤ မ့ၢ်မုၢ်ဂီၤဃံလၤ ဒီးလီၤဆီဒၣ်တၢ် စီၤယူဒၤဘှဲ ဒီးနီၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပထံၣ်ဘၣ်လၢ ခီဖျိလၢ အိၣ်ဒီးတၢ်အဲၣ်ကစၢ်ယွၤ ခီဖျိလၢတၢ်ဒိကနၣ်မိၢ်ပၢ်သရၣ်သမါသ့ၣ်တဖၣ်အကလုၢ်အဃိသတးန့ၣ် ဆဲးကတီၢ်န့ၣ် အဝဲသ့ၣ်တဖၣ်ဟဲက့ၤဒိးတ့ဒိးဖျိးအသးလၢ ယွၤဒီးပှၤကညီအမဲာ်ညါအဃိသတးဒီး ဆၢဂ့ၤဘၣ်သုခံဂၤလၢ ခီဖျိလၢ သုအိၣ်ဒီးတၢ်နာ်ကစၢ်ယွၤ သုအိၣ်ဒီးတၢ်ဒိကနၣ် ဒီးသုလီၣ်ဖျါထီၣ်သုသးလၢယွၤဒီးပှၤကညီအမဲာ်ညါအဃိသတးဒီး လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအါသ့ၣ်တဖၣ် ကလီၤဘၣ်လၢသုဟံၣ်ဖိဃီဖိခံဂၤအံၤအလိၤထူထူတီၤတီၤ, ဒီးခါဆူညါသုတၢ်အိၣ်မူသ့ၣ်တဖၣ်န့ၣ် ကပှဲၤထဲ ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်ဃူတၢ်ဖိး, ယွၤအတၢ်မုာ်တၢ်ခုၣ်, ယွၤအတၢ်အဲၣ်တၢ်ကွံ, ဒီးယွၤအတၢ်ဆိၣ်ဂ့ၤဆိၣ်ဝါအါသ့ၣ်တဖၣ်လၢ သုတၢ်အိၣ်မူ, သုဟံၣ်ဖိဃီဖိ, သုတၢ်လဲၤတၢ်က့ၤ, သုတၢ်ဖံးတၢ်မၤခဲလၢာ်ခဲဆ့သ့ၣ်တဖၣ်စ့ၢ်ကီးန့ၣ် မ့ၢ်တၢ်ဆၢဂ့ၤဆၢဝါသုစ့ၢ်ကီးန့ၣ်လီၤ. ဒီးဆဲးကတီၢ်နံၤစ့ၢ်ကီးန့ၣ် လၢပၢ်ကစၢ်, ဖိခွါကစၢ်, သးစီဆှံကစၢ်အမံၤပူၤန့ၣ် ယတူၢ်လိာ်သုလၢသးပှၢ်အတီၢ်န့ၣ်လီၤ. ကဲ, ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပဒ့ခွါသရၣ်ဟ့ၣ်သါ ဃုာ်ဒီးတၢ်ဆဲးလီၤက့ၤစုမုၢ်ကျၢၢ်သ့ၣ်တဖၣ်လီၤ. ပဃ့ကညးလၢကျဲမုၢ်ပိာ်မုၣ်ခွါကသူၣ်သးဆူဘၣ်ခီမုၢ်လီၤ. တၢ်ဘျုးဒိၣ်မးန့ၣ်လီၤ. တနံၤအံၤလၢတၢ်ဆဲးလီၤမံၤန့ၣ်ဒီး ပအိၣ်ဒီးတလးမူးပိာ်မုၣ်ပိာ်ခွါ ပှၤအုၣ်သးသ့ၣ်တဖၣ်န့ၣ်လီၤ. မ့မ့ၢ်လၢတလးမူးပိာ်မုၣ်အဂီၢ်န့ၣ် ပှၤအုၣ်သးကမ့ၢ်ဝဲဒၣ် ပညါလၢအမ့ၢ်ဝဲဒၣ်ပညါဟူမုၢ်မိၢ် ပကိးလၢညါကၢမူန့ၣ်လီၤ. မ့မ့ၢ်လၢပိာ်ခွါအဂီၢ် ပှၤအုၣ်သးဒ်န့ၣ်ကမ့ၢ်ဝဲဒၣ် ပတံၤသရၣ်သးဒံ လၢအမ့ၢ်ဝဲဒၣ်ပဖီဒ့ၣ်ညါထၣ် ခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်သရၣ်န့ၣ်လီၤ. ဒီးလၢတၢ်ဆဲးလီၤမံၤအဆၢကတီၢ်န့ၣ်ဒီး ပကနၢ်ဟူဘၣ်တၢ်သးဝံၣ်ခံယုၢ်န့ၣ်လီၤ. တၢ်သးဝံၣ်အဆိကတၢၢ်တယုၢ် လၢပပုၢ်သရၣ် Cyrus အဝဲကသးဝံၣ်တၢ်တယုၢ် ဒီးကပိာ်ထွဲထီၣ်အခံလၢ ပတံၤသရၣ်သးဒံ ဖိမုၣ်ဖိခွါသ့ၣ်တဖၣ်တယုၢ်စ့ၢ်ကီးန့ၣ်လီၤ. ဒီးပဝဲလၢအမ့ၢ်ပှၤအုၣ်သးသ့ၣ်တဖၣ် ပဆဲးလီၤမံၤမ့ၢ်ဝံၤန့ၣ်ဒီး ပကဂဲၤဆၢထၢၣ်လၢတၢ်မဲာ်ညါအံၤတစိၢ်ဖိ လၢတၢ်ဟံးန့ၢ်တၢ်ဂီၤ တၢ်ဒိတၢ်ဂီၤအဂီၢ်စ့ၢ်ကီးန့ၣ်လီၤ. တလးမူးပိာ်ခွါပှၤအုၣ်သး, တလးမူးပိာ်မုၣ်ပှၤအုၣ်သး, ဒီးတလးမူးပိာ်မုၣ်ပိာ်ခွါ အဝဲသ့ၣ်လွံၢ်ဂၤ ကဒိတၢ်ဂီၤတဘ့ၣ်စ့ၢ်ကီးန့ၣ်လီၤ. မုၢ်နံၤဃံလၤလၢပဂီၢ် ဟဲတုၤအိၣ်ပှၤ အိၣ်ပှဲၤမးဒီးအလၤကပီၤ မ့ၢ်မုၢ်နံၤလၢမၤလၢပှဲၤ ပတၢ်မံမီၢ် ပတၢ်အၢၣ်လီၤအပနီၣ် မုၢ်နံၤဃံလၤလၢပဂီၢ် ဟဲတုၤအိၣ်ပှၤ ပှဲၤမးဒီးအလၤကပီၤ, မ့ၢ်မုၢ်နံၤလၢမၤလၢပှဲၤ ပတၢ်မံမီၤ ပတၢ်အၢၣ်လီၤအပနီၣ်, မုၢ်မ့ၢ်ဂ့ၤ, ဖီမ့ၢ်ဂ့ၤ, တစိၤသးကတီၤလၢပသး, တၢ်သးတီအကျၢၤ လၢယွၤဒီးပှၤကညီအမဲာ်ညါ, ခဲအံၤ ယဒုးဖျီထီၣ်နၤ ပသံၣ်ထူဖိလၢနစုနလိၤ, ယတၢ်အၢၣ်လီၤ ယတၢ်သးတီ ဟ့ၣ်လီၤယဲခဲလၢာ်ဆူနၤ. မုၢ်နံၤဃံလၤလၢပဂီၢ် ဟဲတုၤအိၣ်ပှၤ, အိၣ်ပှဲၤမးဒီးအလၤကပီၤ, မ့ၢ်မုၢ်နံၤလၢမၤလၢပှဲၤ ပတၢ်မံမီၤ ပတၢ်အၢၣ်လီၤလၤကပီၤ, မုၢ်မ့ၢ်ဂ့ၤ, ဖီမ့ၢ်ဂ့ၤ, တစိၤသးကတီၤလၢပသး, တၢ်သးတီအကျၢၤ လၢယွၤဒီးပှၤကညီအမဲာ်ညါ, ခဲအံၤ ယဒုးဖျီထီၣ်နၤ ပသံၣ်ထူဖိလၢနစုနလိၤ, ယတၢ်အၢၣ်လီၤ ယတၢ်သးတီ ဟ့ၣ်လီၤယဲခဲလၢာ်ဆူနၤ, မုၢ်မ့ၢ်ဂ့ၤ, ဖီမ့ၢ်ဂ့ၤ, တစိၤသးကတီၤလၢပသး, တၢ်သးတီအကျၢၤ လၢယွၤဒီးပှၤကညီအမဲာ်ညါ, ခဲအံၤ ယဒုးဖျီထီၣ်နၤ ပသံၣ်ထူဖိလၢနစုနလိၤ, ယတၢ်အၢၣ်လီၤ ယတၢ်သးတီ ဟ့ၣ်လီၤယဲခဲလၢာ်ဆူနၤ, ယတၢ်အၢၣ်လီၤ ယတၢ်သးတီ ဟ့ၣ်လီၤယဲခဲလၢာ် စံးဘျုးဘၣ်ပဖုသရၣ်စဲ ဒီးပဒီပုၢ်ဝဲၢ်သ့ၣ်တဖၣ်လၢတၢ်သးဝံၣ်ဆၢဂ့ၤဆၢဝါ ပဒီပုၢ်ဝဲၢ်မုၣ်ဝဲၢ်ခွါ လၢတၢ်တ့တၢ်ဖျီတဘျီအံၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးခဲအံၤဒုန့ၣ် ပကလဲၤဆူတၢ်ကတိၤဟ့ၣ်ဂံၢ်ဟ့ၣ်ဘါ ဟံၣ်ဖိဃီဖိဒူၣ်ဖိထၢဖိအသီ, ဒီးတဘျီဃီ ပှၤလၢကဟ့ၣ်လီၤက့ၤန့ၢ်ပှၤလံာ်အုၣ်သးဒုန့ၣ်မ့ၢ်ဝဲဒၣ် ပတံၤသရၣ်ဒိၣ် Doctor Livingstone န့ၣ်လီၤ. အဃိဒီးပဟ့ၣ်လီၤက့ၤတၢ်ဆၢကတီၢ် လၢပှဲၤပှဲၤလၢပတံၤသရၣ်အစုပူၤန့ၣ်လီၤ. ယအဲၣ်ဒိးဃ့ကညး ဖိမုၣ်ဖိခွါခံဂၤဘၣ်နီၤ, ကဆၢထၢၣ်န့ၢ်ပှၤတစိၢ်ဖိဘၣ်နီၤ, ပတမၢသုချံလီၤသုခီၣ်ဘၣ်, မီကူၣ်လီၤ တမ့ၢ်ပဟ့ၣ်သုဒၣ်စ့ၢ်ကီးဘၣ်, မ့ၢ်ဒၣ်လၢတၢ်ဆၢဂ့ၤဆၢဝါဒီးဟ့ၣ်ဂံၢ်ဘါသု လၢသုတၢ်အိၣ်မူပူၤန့ၣ်လီၤ. မုၢ်တနံၤယွၤတ့ဝဲလီၤ. ပကသူၣ်ခုသးခုဒီးသူၣ်ဖှံသးညီလၢအပူၤလီၤ. ကစၢ်ယွၤ ကတဲာ်ကတီၤဟ့ၣ်တ့ၢ်တၢ်သးလီၢ်, ဒီးတ့လီၤဝဲဒၣ်ပိာ်မုၣ်ဒီးပိာ်ခွါ, ဒီးကစၢ်ယွၤနီၢ်ကစၢ်ဒၣ်ဝဲပာ်ဖှိၣ်ဒီးပိာ်မုၣ်ဒီးပိာ်ခွါ, ဒုးကဲထီၣ်ဝဲနီၢ်ဒီမါဝၤ, ဒီးကဲထီၣ်တသွံၣ်ဃီတညၣ်ဃီ, ဒီးကဲထီၣ်စ့ၢ်ကီးဟံၣ်ဖိဃီဖိ ဒူၣ်ဖိထၢဖိတဒူၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးတဂီၤညါအံၤ တကတိၤတၢ်အါအါဘၣ်. ဘၣ်မနုၤလဲၣ်န့ၣ် ယသရၣ်တဂၤတဲယၤ နမ့ၢ်လဲၤတၢ်တ့တၢ်ဖျီ တဘၣ်ကတိၤတၢ်ထီထီတဂ့ၤ. ဘၣ်မနုၤလဲၣ်န့ၣ် ပှၤတစိတ်ဝင်စားနတၢ်ကတိၤဘၣ်. ပှၤစိတ်ဝင်စားတၢ်တလးမူးပိာ်မုၣ်ပိာ်ခွါဒိၣ်တၢ်ဂ့ၤထဲလဲၣ်, အဝဲသ့ၣ်ကူဝဲကၤဝဲတၢ်မနုၤလဲၣ်, ဒီးတၢ်သူၣ်ဂံၢ်သးဆၢသ့ၣ်တဖၣ် ပှၤဆၢနၢ်ဟူဒၣ်ဝဲန့ၣ်လီၤ. အဃိန့ၣ်ဒီးတကတိၤတၢ်အါအါဘၣ်, ကတိၤတၢ်ဖုၣ်ဖုၣ်ဖိ, ဒီးယဟံးန့ၢ်လံာ်စီဆှံတတီၤ ဒ်ခီၣ်တဃာ် လၢကဟ့ၣ်ဂံၢ်ဘါဖိမုၣ်ဖိခွါခံဂၤအဂီၢ်န့ၣ် လံာ်စံၣ်တဲၤတဲလီၤတၢ်အဆၢဖးဒိၣ် 4 အဆၢဖိ 9 န့ၣ်လီၤ. လံာ်စံၣ်တဲၤတဲလီၤတၢ်အဆၢဖးဒိၣ် 4 အဆၢဖိ 9, ပှၤခံဂၤဂ့ၤန့ၢ်ပှၤတဂၤတက့ၢ်လီၤ. အဂ့ၢ်ဒ်အံၤ, အဘူးအလဲဂ့ၤအိၣ်ဝဲလၢအမၤတၢ်အဂီၢ်လီၤ. ပှၤခံဂၤဂ့ၤန့ၢ်ပှၤတဂၤတက့ၢ်လီၤ. အဝဲလံာ်စီဆှံတဲလီၤ. တမ့ၢ်ယတဲဘၣ်. တနီၤနီၤ ပျိၢ်ကံလူၢ်ပျိၢ်ကံဆဲန့ၣ် တမ့ၢ်ကဘၣ်အသးဘၣ်. လၢယတၢ်အိၣ်ဖှိၣ်အပူၤစ့ၢ်ကီးအိၣ်ဝဲဒၣ် တနီၤနီၤန့ၣ် တဘၣ်သူၣ်ဘၣ်သးလၢလံာ်စီဆှံ ဘၣ်ဆၣ်သနာ်က့ဒီး အဝဲမ့ၢ်ကစၢ်ယွၤအကလုၢ်ကထါ, ကစၢ်ယွၤအတၢ်မ့ၢ်တၢ်တီ. အဃိန့ၣ်ဒီး လံာ်စီဆှံပာ်ဖျါဝဲဒၣ် အဘူးအလဲဂ့ၤအိၣ်ဝဲလၢအမၤတၢ်အဂီၢ်လီၤ. အဃိန့ၣ်ဒီး ယအဲၣ်ဒိးထိၣ်သ့ၣ်နီၣ်ဖိမုၣ်ဖိခွါခံဂၤ, တဂီၤညါအံၤ သုတၢ်တ့တၢ်ဖျီန့ၣ် မ့ၢ်ဝဲဒၣ် ပှၤခရံာ်ဖိအတၢ်တ့တၢ်ဖျီန့ၣ်လီၤ. Christian marriage. အဃိန့ၣ်ဒီး ပှၤခရံာ်ဖိအတၢ်တ့တၢ်ဖျီ လၢကကဲထီၣ်တၢ်ဘျုးတၢ်ဆိၣ်ဂ့ၤလၢသုတၢ်အိၣ်မူဆူညါ လၢသုကဘၣ် ထဲးဂံၢ်ထဲးဘါဒီးမၤသကိးတၢ် လၢသုတၢ်အိၣ်မူအဂီၢ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုဒၣ်ထဲတၢ်ဂ့ၢ်ဖိသၢဘီလီၤ. အဃိန့ၣ်ဒီးတၢ်ဂ့ၢ်ခီၣ်ထံးကတၢၢ်တခါန့ၣ် Christian marriage is giving. ပှၤခရံာ်ဖိအတၢ်တ့တၢ်ဖျီန့ၣ် မ့ၢ်တၢ်ဟ့ၣ်လီၤ. တၢ်လၢအအိၣ်ဒီးဖိမုၣ် အဝဲကဘၣ်ဟ့ၣ်ဆူဖိခွါခဲလၢာ်, တၢ်လၢအအိၣ်ဒီးပဖိခွါ ကဘၣ်ဟ့ၣ်ဆူပဖိမုၣ်ခဲလၢာ်, တဘၣ်ပာ်လီၤတဲာ်တၢ်နီတမံၤဘၣ်. တၢ်ခဲလၢာ်ကဘၣ်ဟ့ၣ်ဝဲ, ဒီးလၢအကျါ တၢ်လၢသုကဘၣ်ဟ့ၣ်ဝဲနီၢ်နီၢ်န့ၣ် မ့ၢ်ဒၣ် တၢ်အဲၣ်တၢ်ကွံနီၢ်နီၢ်န့ၣ်လီၤ. တၢ်အဲၣ်တၢ်ကွံနီၢ်နီၢ် တဘၣ်မ့ၢ်တၢ်အဲၣ်လီဘၣ်, ကဘၣ်မ့ၢ်တၢ်အဲၣ်အတီ. တဘျီန့ၣ် ဟံၣ်ဖိဃီဖိခံဒူၣ်န့ၣ် အဝဲသ့ၣ်မ့ၢ်ဟံၣ်ဖိဃီဖိလၢအကျိၣ်အိၣ်စ့အိၣ်အဃိန့ၣ် အဝဲသ့ၣ်ဖျီဝဲဖိမုၣ်ဖိခွါခံဂၤ ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့ဒီး ဖဲတၢ်ဖျီဝံၤအလီၢ်ခံမုၢ်နၤခီန့ၣ် တလးမူးပိာ်မုၣ်ဟါမၢ်, အဃိန့ၣ်ဒီး တလးမူးပိာ်မုၣ်အမိၢ်န့ၣ် ဘၣ်ကီဘၣ်ခဲ ဘၣ်ဟးဃုဝဲဒၣ်အဖိမုၣ်, ဃုဃုဃုလၢခံန့ၣ် လဲၤထံၣ်ဝဲလၢအသကိးတဂၤအဟံၣ် လဲၤအိၣ်ခူသူၣ်, ဒီးမိၢ်တဂၤအံၤလဲၤတုၤကွၢ် ဖိမုၣ်ဧၢ, ဘၣ်မနုၤဃိနဘၣ်မၤဒ်အံၤလဲၣ်. ဒီးပိာ်ခွါတဂၤအံၤလၢပကဒိးတ့ဒိးဖျီနၤဒီး နအၢၣ်လီၤအဃိန့ၣ်ဒီး နတဲလၢနအဲၣ်အီၤအဃိဒီး ပကတဲာ်ကတီၤ ပသုးကျဲၤတၢ် ပတ့ဖျီသု ဒိၣ်ဒိၣ်မုၢ်မုၢ်လီၤ. ဘၣ်မနုၤဃိနဘၣ်မၤနသးဒ်အံၤလဲၣ်. ပိာ်ခွါလၢနဖျီနသးလၢအီၤတဂၤအံၤန့ၣ် နတအဲၣ်အီၤဧါ. အဝဲကွၢ်ထီၣ်အမိၢ်မဲာ်တဲ ယတအဲၣ်ဘၣ်. ဒီးဘၣ်မနုၤနအၢၣ်လီၤလၢနအဲၣ်ဒီးပဖျီနၤလဲၣ်. ယမ့ၢ်ဖျီယသးန့ၣ် တၢ်ကမၤအသးဒ်လဲၣ်န့ၣ် ယအဲၣ်ဒိးသ့ၣ်ညါအဃိန့ၣ် ယဖျီလိာ်ကွဲယသး. အဃိန့ၣ်ဒီး တဂၤယၤဖိမုၣ်ဖိခွါခံဂၤ တမ့ၢ်ဖျီလိာ်ကွဲအသးဘၣ်. ခီဖျိလၢအဝဲသ့ၣ်အိၣ်ဒီးတၢ်အဲၣ်တၢ်ကွံနီၢ်နီၢ်အဃိန့ၣ်ဒီး လၢယွၤဒီးပှၤကညီအမဲာ်ညါ အိၣ်ဒီးတၢ်တ့တၢ်ဖျီတဘျီညါအံၤ, ဒီးကမ့ၢ်တၢ်လၢအကဲထီၣ် ကဘၣ်ဟ့ၣ်လိာ်အသး လၢတၢ်အဲၣ်နီၢ်နီၢ်တဂၤဒီးတဂၤ, တၢ်အဲၣ်ကဘၣ်မ့ၢ်တၢ်အဲၣ်နီၢ်နီၢ် လၢသုကဘၣ်ဟ့ၣ်လိာ်သုသး လၢသုတၢ်အိၣ်မူတၢ်လဲၤခီဖျိလီၤ. အဃိန့ၣ်ဒီး တၢ်ဂ့ၢ်ခီၣ်ထံးကတၢၢ်တခါ Christian marriage is giving. ပှၤခရံာ်ဖိအတၢ်တ့တၢ်ဖျီန့ၣ် မ့ၢ်တၢ်ဟ့ၣ်န့ၣ်လီၤ. ဒီးခံမံၤတမံၤန့ၣ် Christian marriage is keeping. ပှၤခရံာ်ဖိအတၢ်တ့တၢ်ဖျီန့ၣ် မ့ၢ်တၢ်ပၢဃာ်တၢ်. တဂီၤညါအံၤလၢယွၤဒီးပှၤကညီအမဲာ်ညါ သုအိၣ်ဒီးတၢ်အၢၣ်လီၤအီလီၤလိာ်သုသး, တၢ်အၢၣ်လီၤဝံၤန့ၣ် သုကဘၣ်ပၢဃာ်အီၤ တုၤတၢ်လၢတၢ်ပှဲၤတစုလီၤ. အဃိန့ၣ်ဒီး ပှၤခရံာ်ဖိတၢ်တ့တၢ်ဖျီန့ၣ် မ့ၢ်တၢ်ပၢဃာ်တၢ်, တၢ်ပၢဃာ်တၢ်အၢၣ်လီၤအီလီၤ. တဘျီန့ၣ် ယသရၣ်မုၣ်န့ၣ် အဝဲသူၣ်ဒိၣ်သးဖျိးယၤ ဒိၣ်ဒိၣ်မုၢ်မုၢ် က့ၤနုာ်လၢဒၢးပူၤ, ယဆိကမိၣ်ကမၤတၢ်မနုၤလဲၣ်, က့ၤနုာ်လၢဒၢးပူၤ ဟဲက့ၤထွးထီၣ် ဟဲက့ၤစိာ်ထီၣ်ဝဲဒၣ်လံာ်က့တခီ, လံာ်က့န့ၣ် လၢပဖျီပသးအခါလံာ်အုၣ်သး, အဝဲသးဒိၣ် ယကဖျီဖီညၣ်ကွံာ်လီၤ. ဟါ, မ့ၢ်ဖီညၣ်ဒုးတၢ်ကီလံ, ဘၣ်မၤဒ်လဲၣ်, ဘၣ်ဆၣ် နမ့ၢ်ဖီမ့ၢ်ဘူၣ်ဖီ, နဖီမ့ၢ်ဝံၤန့ၣ် နကဘၣ်လဲၤထီၣ်ထိက့ၤလဲၤမၤလၢမူခိၣ်ဘီမုၢ်, ပှၤလၢအဖျီပှၤန့ၣ် ဖုသရၣ်ဒိၣ်မူလၢာ်ဒီး သရၣ်ဒိၣ်မုၢ်ထီၣ်, အဝဲသ့ၣ်အီၤ လဲၤပူၤကွံာ်ဟီၣ်ခိၣ်လံ, အဃိန့ၣ် နဖီမ့ၢ်ဘူၣ်ဖီ, ဖီန့ၣ် နကဘၣ်လဲၤထိက့ၤလဲၤမၤလၢမူခိၣ်ဘီမုၢ်, အဝဲဖီဝဲတဘူၣ်လၢၤဘၣ်. ဘၣ်ဆၣ်သနာ်က့ဒီး တၢ်လၢလံာ်က့ဖိ, လံာ်အုၣ်သးဝံၤန့ၣ် ဟးဂူာ်ဟးဂီၤဝဲဒၣ်သ့လီၤ. ဘၣ်ဆၣ်သနာ်က့ဒီး တၢ်လၢအဟးဂီၤတသ့န့ၣ်, တဂီၤညါအံၤလၢယွၤဒီးပှၤကညီအမဲာ်ညါ, သုအၢၣ်လီၤအီလီၤသုသးတၢ်အၢၣ်လီၤအဝံၤန့ၣ် ဟးဂီၤဝဲတသ့ဘၣ်. ဟးဂီၤဝဲတသ့ဘၣ်. သုကဘၣ်ပၢဃာ်အီၤတုၤတၢ်လၢတၢ်ပှဲၤတစုန့ၣ်လီၤ. အဃိန့ၣ်ဒီး ပှၤခရံာ်ဖိတၢ်တ့တၢ်ဖျီန့ၣ် မ့ၢ်ဝဲဒၣ် keeping, တၢ်ပၢဃာ်တၢ်န့ၣ်လီၤ. လၢသုပၢဃာ်တၢ်ခဲလၢာ်အကျါန့ၣ် သုကဘၣ်ပၢဃာ်သုတၢ်စူၢ်တၢ်နာ်, ပှၤခရံာ်ဖိအတၢ်စူၢ်တၢ်နာ်, သုကဘၣ်ပၢဃာ်အီၤတုၤတၢ်လၢတၢ်ပှဲၤတစုန့ၣ်လီၤ. ဒီးသၢမံၤတမံၤဒီးအကတၢၢ်တမံၤန့ၣ်, ပှၤခရံာ်ဖိအတၢ်တ့တၢ်ဖျီန့ၣ် မ့ၢ်ဝဲဒၣ် seeking, တၢ်ဃုထံၣ်န့ၢ်တၢ်လီၤ. ဖိခွါကဘၣ်ဃုထံၣ်န့ၢ်ဝဲဒၣ် ပဖိမုၣ်အတၢ်သးခု, ပဖိမုၣ်အဝဲကဘၣ်ဃုထံၣ်န့ၢ်ဝဲဒၣ် ပဖိခွါအတၢ်သးခု. ပှၤကွဲးလံာ်သ့ၣ်တဖၣ် အဝဲသ့ၣ်တဲဝဲဒၣ် တၢ်လၢ တၢ်အဲၣ်တီအဆၢကတီၢ်န့ၣ် မ့ၢ်ဝဲဒၣ် တၢ်အဲၣ်အမုၢ်ဟဲထီၣ်အကတီၢ်. ဘၣ်ဆၣ်သနာ်က့ဒီး ဖဲပစီဟံၣ်စီဃီ ပဖျီပသးဝံၤန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် တၢ်အဲၣ်အမုၢ်လီၤနုာ်အကတီၢ်, တဘၣ်မ့ၢ်ဒ်န့ၣ်ဘၣ်နီၤ. ဖိမုၣ်ဖိခွါခံဂၤအတၢ်အဲၣ်န့ၣ် ကဘၣ်မ့ၢ်တၢ်အဲၣ်လၢအထီဘိ အိၣ်ဒီးမုၢ်ဟဲထီၣ်, ကဘၣ်မ့ၢ်တၢ်အဲၣ်လၢအတီ, ဒီးကဘၣ်မ့ၢ်တၢ်လၢအဝဲသ့ၣ်ဃုထံၣ်န့ၢ် တဂၤဒီးတဂၤအတၢ်ဂ့ၤ. နပာ်တၢ်အဲၣ်တီအခါန့ၣ် နတထံၣ်နတၢ်ဂံၢ်စၢ်ဘါစၢ်တဂၤဒီးတဂၤဘၣ်. မ့ၢ်ထံၣ်တၢ်မး နပာ်ခူသူၣ် နတပာ်တဲနတၢ်. ဘၣ်ဆၣ်သနာ်က့ဒီး နထီၣ်ပှၢ်ဝံၤအလီၢ်ခံန့ၣ် နထံၣ်ထဲတၢ်ဂံၢ်စၢ်ဘါစၢ်လီၤ. အဃိန့ၣ်ဒီး ဖိမုၣ်ဖိခွါခံဂၤ လၢသုတၢ်သူၣ်ထီၣ်ဟံၣ်သီဃီသီန့ၣ် သုကဘၣ်မ့ၢ်ပှၤလၢအကျဲးစၢးဒုးအိၣ်ထီၣ်ဝဲတၢ်ဃုထံၣ်န့ၢ်တၢ်. တၢ်ဃုထံၣ်န့ၢ်တၢ်န့ၣ် တဘၣ်ဃုထံၣ်န့ၢ်တၢ်ဂံၢ်စၢ်ဘါစၢ်ဘၣ်. မ့မ့ၢ်တခီ ကဘၣ်ဃုထံၣ်န့ၢ် တၢ်လၢကမၤသးခုလိာ်သုသး လၢသုတၢ်အိၣ်မူပူၤန့ၣ်လီၤ. လၢသုဃုတၢ်အကျါန့ၣ် တၢ်လၢသုကဘၣ်ဃုအီၤ နီၢ်နီၢ်န့ၣ် မ့ၢ်ဝဲဒၣ် သုကဘၣ်ဃု ယွၤအဘီအမုၢ်ဒီးအတၢ်တီတၢ်လိၤန့ၣ်လီၤ. ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတဖၣ်တက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ယအဲၣ်ဒိးဟ့ၣ်သုတၢ်ဒိတၢ်တဲာ်တခါလၢယတၢ်အိၣ်မူလီၤ. ဖဲယထီၣ်ပှၤဝံၤန့ၣ် ယမၤတၢ်လၢပဒိၣ်တၢ်ဖံးတၢ်မၤန့ၣ် ယမၤတၢ်လၢသ့စဲးန့ၣ် မုၢ်ဃုနံၤအိၣ်ဘှံးနံၤန့ၣ် နမၤန့ၢ်တိၢ်ခံဆး, ဘၣ်မနုၤလဲၣ်န့ၣ် ပှၤအဝဲန့ၣ်ကူၣ်တၢ်ကၤတၢ်တစဲန့ၣ် ဟဲကိးနၤဒီးဟ့ၣ်နၤတၢ်အါတစဲး. အဃိန့ၣ်ဒီးအိၣ်ဘှံးနံၤ မုၢ်ဃုနံၤအိၣ်ဘှံးနံၤန့ၣ် တသ့ၣ်နီၣ်လဲၤဘါယွၤဘၣ်. တသ့ၣ်နီၣ်လဲၤဘါယွၤဘၣ်, သ့ၣ်နီၣ်တၢ်ထဲကမၤန့ၢ်တိၢ်လီၤ. အဃိန့ၣ်ဒီး လဲၤလၢတၢ်ဖံးတၢ်မၤ, ဘၣ်ဆၣ်သနာ်က့ဒီးကျိၣ်စ့န့ၣ် သနာ်က့န့ၣ် လၢဟံၣ်ပူၤဃီပူၤန့ၣ် တၢ်မုာ်တၢ်ပၢၤတအိၣ်ဘၣ်. တၢ်မုာ်တၢ်ပၢၤတအိၣ်ဘၣ်. လၢညါတဂၤဒီးတဂၤမ့ၢ်တထံၣ်လိာ်သးန့ၣ် အိၣ်တကဲဘၣ်. တနံၤတနံၤ ယဲန့ၣ်ယအိၣ်လၢ မြို့ကြီး, ယတၢ်အဲၣ်တီန့ၣ်အိၣ်လၢထံကျိဘးခီ လဲၤလီၤ. ယမိၢ်တဲအဖိခွါတဘၣ်ဟး နကယီၢ်ဘၣ်ပှၤမဲာ်အုၣ်ခံ ဖိခွါတကနၣ်ဘၣ် ဖိခွါလဲၤလီၤ. ဘၣ်မနုၤလဲၣ် အဲၣ်ဒိးထံၣ်ယတၢ်အဲၣ်တီအမဲာ်သးတနံၤတဘျီ လဲၤ ဘၣ်ဆၣ်သနာ်က့ဒီးထီၣ်ပှၤဝံၤလီၢ်ခံကွၢ်လီၤအမဲာ်တဘၣ်, တတဲလီၤသးလၢၤဘၣ် လီၤဂာ်ဒီးထွံၣ်ဒီးသးမံအီၤလီၤ. အဃိန့ၣ် ယဆိကမိၣ်ကွၢ်က့ၤတၢ်တခါအံၤဘၣ်မနုၤလဲၣ်, ခီဖျိလၢပတဃုဆိယွၤအဘီအမုၢ်ဒီးအတၢ်တီတၢ်လိၤအဃိလီၤ. အဃိန့ၣ်ဒီး မုၢ်အိၣ်ဘှံးနံၤတသ့ၣ်နီၣ်လဲၤဘါယွၤဘၣ်. သ့ၣ်နီၣ်တၢ်ထဲကလဲၤဃုကျိၣ်ဃုစ့, အဃိန့ၣ်ဒီးတၢ်မုာ်တၢ်ပၢၤန့ၣ်တအိၣ်လၢဟံၣ်ပူၤဘၣ်. အဃိန့ၣ်ဒီးပမ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤန့ၣ် ကမ့ၢ်တၢ်လၢအကဲထီၣ်တၢ်ဃူတၢ်ဖိးတၢ်မုာ်တၢ်ပၢၤ ဒီးတၢ်လဲၤထီၣ်လဲၤထီ ဒ်ကစၢ်ယွၤအကလုၢ်ကထါတဲဝဲဒၣ်အသိးန့ၣ် တၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. အဃိန့ၣ်ဒီး ဆၢဂ့ၤဆၢဝါက့ၤဖိမုၣ်ဖိခွါခံဂၤလီၤ. တဂီၤညါအံၤ သုတၢ်တ့တၢ်ဖျီန့ၣ် မ့ၢ်ပှၤခရံာ်ဖိအတၢ်တ့တၢ်ဖျီ. အဃိန့ၣ် ပှၤခရံာ်ဖိအတၢ်တ့တၢ်ဖျီန့ၣ် Christian marriage is giving, Christian marriage is keeping, Christian marriage is seeking. သုကဘၣ်ဃုထံၣ်န့ၢ်တၢ်လၢအမ့ၢ်ယွၤအဘီအမုၢ်ဒီးအတၢ်တီတၢ်လိၤ, ဒီးကစၢ်ယွၤကဆိၣ်ဂ့ၤသု လၢသုတၢ်အိၣ်မူ သုတၢ်လဲၤခီဖျိအပူၤန့ၣ်လီၤ. အဃိန့ၣ်ဒီးဆၢကတီၢ်ခဲအံၤ က့ၤလီၤက့ၤဖိမုၣ်ဖိခွါခံဂၤလၢလံာ်အုၣ်သးဝံၤလီၤ. မ့ၢ်ကွၢ်က့ၤလံာ်အုၣ်သးဝံၤန့ၣ် မ့ၢ်ဒၣ်ဆးခိဖိလီၤ. ဟးဂူာ်ဟးဂီၤဝဲဒၣ်သ့လီၤ. ဒ်မုၢ်ကၢၢ်ပတဲအသိးန့ၣ် တၢ်အကါဒိၣ်တၢ်လၢအဟးဂီၤတသ့န့ၣ် မ့ၢ်တၢ်လၢသုအၢၣ်လီၤအီလီၤသုသး လၢမုၢ်တဂီၤညါအံၤလၢယွၤဒီးပှၤကညီအမဲာ်ညါအဃိန့ၣ်ဒီး သုကပၢၤဃာ် သုတၢ်အၢၣ်လီၤအီလီၤတုၤတၢ်လၢတၢ်ပှဲၤတစု, ဒီးသုတၢ်အိၣ်မူတၢ်လဲၤခီဖျိဒီတစိၤညါန့ၣ် ကပှဲၤဒီးယွၤအတၢ်ဆိၣ်ဂ့ၤ လၢသုတၢ်သူၣ်ထီၣ်ဟံၣ်သီဃီသီဒီးတၢ်အိၣ်မူတၢ်လဲၤခီဖျိဆူညါ, တၢ်လၢအလိၣ်ဒီးသု ကစၢ်ယွၤကမၤပှဲၤ, ဒီးသုကစံးဘျုးစံးထီၣ်ပတြၢၤဘၣ်ကစၢ်ယွၤ, ဒီးသုကကဲထီၣ်စ့ၢ်ကီးတၢ်အုၣ်အသး လၢကစၢ်ယွၤအလၤကပီၤအဂီၢ်န့ၣ် မ့ၢ်တၢ်ဆၢဂ့ၤဆၢဝါ, ဒီးဆၢကတီၢ်ခဲအံၤ က့ၤလီၤက့ၤလံာ်အုၣ်သးဆူပဖိခွါ စီၤယူဒၤလွဲ, ဒီးအဝဲကဟ့ၣ်လီၤက့ၤဝဲဆူပဖိမုၣ် လၢကပၢၤဃာ် လံာ်အုၣ်သးဝံၤ တုၤတၢ်လၢတၢ်ပှဲၤတစုအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပတံၤသရၣ်ဒိၣ်ဒိၣ်နီၢ်မး လၢတၢ်ကတိၤဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ် ဒီးတဘျီဃီဟ့ၣ်လီၤက့ၤလံာ်အုၣ်သးအဃိန့ၣ်လီၤ. ဒီးအခဲအံၤန့ၣ် တၢ်အသီတခါ ကမ့ၢ်ဝဲဒၣ်တၢ်ကူၣ်လီၤကိၢ် cake န့ၣ်လီၤ. ဒီးလီၤဆီဒၣ်တၢ်တနံၤညါအံၤလၢတၢ်ကမၤစၢၤ တလးမူးပိာ်မုၣ်ပိာ်ခွါလၢအမ့ၢ်ဝဲဒၣ်နီၢ်ဒီမါဝၤအသီသံၣ်ဘှဲအံၤ လၢပဝဲၢ်ခွါကိးဒ့စီ ဒီးမၤသးဘိ လၢအမ့ၢ်ဝဲဒၣ်ပနီၢ် Elizabeth န့ၣ်လီၤ. အဃိဒီးပကွဲမုာ်ဘၣ် ပဝဲၢ်မုၣ်ဝဲၢ်ခွါဒီမါဝၤခံဂၤ လၢကဟဲထီၣ်ဒီး လၢတၢ်မၤစၢၤ တလးမူးပိာ်မုၣ်ပိာ်ခွါလၢတၢ်ကကူၣ်လီၤကိၢ်အဂီၢ်စ့ၢ်ကီးန့ၣ်တက့ၢ်. မ့ၢ်ဝံၤဒီး ဒိစ့ၢ်ကီးတၢ်ဂီၤတဘ့ၣ်န့ၣ်လီၤ. ဘၣ်ဒဲဆူ တၢ်ပ့ၤနီၣ်တၢ်ဒဲဆူ တၢ်ဘျုးလီၤ. ဒီးခဲအံၤန့ၣ် ပကလဲၤဒီးတၢ်အသီတခါလၢမ့ၢ်ဝဲဒၣ် တၢ်ဒိတၢ်ဂီၤနီၤ, ပကဒိစိတၢ်ဂီၤတစဲး, ဒီးတလးမူးပိာ်မုၣ်ပိာ်ခွါ, ဒီးပှၤလၢမၤစၢၤတလးမူးပိာ်ခွါမၤသကိးတၢ်ကိးဂၤဒဲးမ့ၢ်ဂ့ၤ, ဒီးပသရၣ်သရၣ်မုၣ်သ့ၣ်တဖၣ်ဒုး အိၣ်တ့ၢ်ဒံး အဃိသတးန့ၣ်ဒီး ပကဒိစိတၢ်ဂီၤ, ဒီးသရၣ်သရၣ်မုၣ်သ့ၣ်တဖၣ် သရၣ်သမါသ့ၣ်တဖၣ်တဘ့ၣ်, မ့ၢ်ဝံၤဒီး တလးမူးပိာ်မုၣ်ပိာ်ခွါဒီးဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်ကပာ်ဖှိၣ်ဒိသကိးတၢ်ဂီၤတဘ့ၣ်န့ၣ်လီၤမး. စံးလၢတၢ်လီၢ်ခံဘၣ်, လၢတၢ်လီၢ်ခံ တလးမူးပိာ်မုၣ်ပိာ်ခွါ, ဟံၣ်ဖိဃီဖိ ဒူၣ်ဖိထၢဖိ ဘူးတံၢ်သ့ၣ်တဖၣ် ကိးဂၤဒဲး ကဟဲထီၣ်ဒီး ဒိတၢ်ဂီၤ, ကဲ ပကဟဲထီၣ်ဒီး ဒိတၢ်ဂီၤတဘ့ၣ်ဖိနီၤ. တၢ်ဘျုးဒိၣ်မးန့ၣ်လီၤ. ဒီးအခဲအံၤကမ့ၢ်ဝဲဒၣ် တၢ်ကတိၤစံးဘျုး ဒီးတဘျီဃီ တၢ်ဘိးဘၣ်သ့ၣ်ညါ, ဒီးလၢတၢ်ကတိၤစံးဘျုးဒီးတၢ်ဘိးဘၣ်သ့ၣ်ညါန့ၣ် ကဘၣ်တၢ်ကတိၤန့ၢ်ပှၤလၢပဒီပုၢ်ဝဲၢ်မုၣ် သရၣ်မုၣ်ဝါသးဂ့ၤန့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢသရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤအံၤ ယသးခုဒိၣ်မး, ဒီးယစံးဘျုးစ့ၢ်ကီးကစၢ်ယွၤ, ဒီးယစံးဘျုးစ့ၢ်ကီး မိၢ်ပၢ်ခံခီယာ်ဘး ဒီပုၢ်ဒီဝဲၢ်သ့ၣ်တဖၣ်လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် ခီဖျိလၢတၢ်ကတိၤစံးဘျုးအဃိန့ၣ်လီၤ. မုၢ်တဂီၤအံၤ ပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤ, တလးမူပိာ်မုၣ်ပိာ်ခွါခံဂၤအံၤ အဝဲသ့ၣ်အိၣ်ဒီးအတၢ်မံမီၢ်, အိၣ်ဒီးအတၢ်မုၢ်လၢ်, အိၣ်ဒီးအတၢ်ပာ်လီၤသးကျၢၤမူဆူ လၢကပာ်ဖှိၣ်ဒီးလဲၤသကိးတၢ်လၢသးသမူတၢ်လဲၤ လၢကလဲၤသကိးတၢ်အဂီၢ်, ကစၢ်ယွၤမၤလီၤပှဲၤန့ၢ်အဝဲသ့ၣ်တဖၣ်န့ၣ်န့ၣ်လီၤ. အဃိဒီး ပပုၢ်ဒ့မုၣ်ပုၢ်ဒ့ခွါခံဂၤအံၤ ဒိးတ့ဒိးဖျီဘၣ်အသးဃံဃံလၤလၤ လၢ ဒ်တၢ်န့ၢ်မါန့ၢ်ဝါ အလုၢ်အလၢ်စီဆှံဒ်သိးအံၤန့ၣ် တမ့ၢ်တၢ်ဘၣ်စၢၤဘၣ်တီဘၣ်. မ့ၢ်ဝဲဒၣ် ကစၢ်ယွၤ အတၢ်ဟ့ၣ်ကနၢ ဒုးလၢ်ဒုးကပီၤက့ၤ တလးမူပိာ်မုၣ်ဒီးပိာ်ခွါခံဂၤအံၤ လၢအအဲၣ်ဝဲဒၣ် မ့ၢ်တၢ်ဆိၣ်ဂ့ၤဟဲလီၤထါ, ဒီးတၢ်ဆိၣ်ဂ့ၤအံၤ ပထိၣ်သတြီၤအီၤဒီးတၢ်ဆိၣ်ဂ့ၤအဂုၤအဂၤတန့ၢ်တသ့ဘၣ်န့ၣ်လီၤ. ကစၢ်ယွၤလၢအမၤတၢ် တမံၤမံၤအဖီခိၣ်န့ၣ် အိၣ်ဒီးအတၢ်ကွၢ်စိလီၤတံၢ်လီၤဆဲး ဝံၤမးဒီးမၤဝဲဒၣ်န့ၣ်လီၤ. အဃိဒီးယွၤမၤတၢ်လၢအဆၢအကတီၢ်ဒၣ်ဝဲန့ၣ် အိၣ်ဒီးအတၢ်ဃံတၢ်လၤ, အိၣ်ဒီးအတၢ်ဂ့ၤတၢ်ဝါ, အိၣ်ဒီးအလၤကပီၤန့ၣ်လီၤ. အဂ့ၢ်ဒ်အံၤ, ယွၤန့ၢ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်လီၤ. မ်ယွၤအမံၤကဘၣ်တၢ်စံးထီၣ်ပတြၢၤ ဒီးမၤလၤကပီၤလီၤထူလီၤယိာ်န့ၣ်တက့ၢ်. ဒီးမုၢ်တဂီၤအံၤ ပစံးဘျုးဘၣ်က့ၤ ပသရၣ်ဒိၣ်, ပပၢ်သရၣ်ဒိၣ်သ့ၣ်တဖၣ်, ဒီးပမိၢ်သရၣ်မုၣ်ဒိၣ်, ဒီးပသရၣ်သမါခိၣ်နၢ်သ့ၣ်တဖၣ် ကိးဂၤဒဲး လၢဟံးန့ၢ်မူဒါ လၢတၢ်တ့တၢ်ဖျီအမုာ် အတၢ်ရဲၣ်တၢ်ကျဲၤတဂၤဒီးကိးဂၤဒဲး ပစံးဘျုးဘၣ်သုဒိၣ်မးန့ၣ်လီၤ. ပစံးဘျုးဘၣ်စ့ၢ်ကီးဒံးပဖံလၢအဆှၢပှၤလၢတၢ်ဒ့, ဒီးပပုၢ်သရၣ်သရၣ်မုၣ်သ့ၣ်တဖၣ် လၢအကွၢ်ထွဲန့ၢ်ပှၤမ့ၣ်အူစဲးဖီကဟၣ်, ပှၤလၢအဒိးန့ၢ်ပှၤတၢ်ဂီၤသ့ၣ်တဖၣ် စံးဘျုးသုလၢသးဒီဖျၢၣ်ညါန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးဒံး ပှၤလၢအဟဲဒီးသွံၣ်သးဆၢတၢ် ဒ်မ့ၢ်ပ စီၤထံသီခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ထီၣ်နံၣ်ကီခရံာ်တၢ်အိၣ်ဖှိၣ်, ဒီးပသရၣ် Cyrus, ဒီးပပုၢ်သရၣ်မုၣ်အံၣ်အူ, ဒီးအဒီပုၢ်ဒီဝဲၢ်သ့ၣ်တဖၣ် ကိးဂၤဒဲး ပှၤလၢဟဲဒီးမၤလၤကပီၤ သွံၣ်သးဆၢဆၢဂ့ၤဆၢဝါ ပပုၢ်ဒ့မုၣ်ပုၢ်ဒ့ခွါခံဂၤအံၤ အတၢ်တ့တၢ်ဖျီအမုာ် စံးဘျုးသုလၢသးဒီဖျၢၣ်ညါန့ၣ်လီၤ. ဒ်သိးပစံးဘျုးဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ် စီၤထံသီခရံာ်တၢ်အိၣ်ဖှိၣ်, ဒီးစးထီၣ်လၢပပၢ်သရၣ်ဒိၣ် တၢ်အိၣ်ဖှိၣ်အပှၤကွၢ်သိ, ဒီးတၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ပှၤမၤသကိးတၢ်ကိးဂၤဒဲး, တၢ်အိၣ်ဖှိၣ်ဖိလံၤပျၢၤဘၣ်ကိးဂၤဒဲး လၢအလီၢ်ကျဲသနၢၣ်ဒၣ်ဝဲ ပထံၣ်ဘၣ်လၢသူၣ်ဆီၣ်ထွဲ ဒီးမၤစၢၤပဝဲ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ခီဖျိလၢပပုၢ်ဒ့မုၣ်ပုၢ်ဒ့ခွါခံဂၤအံၤ အတၢ်ဒိးတ့ဒိးဖျီအမုာ်တဘျီအံၤ တၢ်ကဲထီၣ်လိၣ်ထီၣ်ကအိၣ်အဂီၢ် တၢ်ဘၣ်လီၢ်ဘၣ်စးကအိၣ်အဂီၢ် သုမၤသကိးတၢ်အဂ့ၤကတၢၢ်လီၤ. ထဲးဂံၢ်ထဲးဘါသကိးကိးဂၤဒဲးအဂ့ၤကတၢၢ်လီၤ. တနီၤဒုးဒီးလၢတၢ်ဖီၣ်တ့ၢ်အီၤန့ၣ်လီၤ. ပထံၣ်ဘၣ်လၢ ပမုၢ်ဂၤဖးတံၢ် ပခိၣ်ပနၢ်သ့ၣ်တဖၣ် ဟံးန့ၢ်မူဒါလၢတၢ်ဖီၣ်တ့ၢ်အီၤတကပၤ အဝဲသ့ၣ်တဖၣ် တၢ်ကိၢ်နာ်က့ဒီးကဘၣ်အိၣ်လၢမ့ၣ်အူကပၤ ကပၢၤကနိကယွၤလီၤ. ဒီးမုၢ်နၤခီ မ့ၢ်ဂ့ၤမုၢ်ဂီၤခီအစီကံ အဝဲသ့ၣ်ကဘၣ်ကိးမံကိးဂဲၤ ကဘၣ်ဖီၣ်တ့ၢ်အီၤ ကတဲာ်ကတီၤတၢ် အဝဲသ့ၣ်တဖၣ်လီၤဘှံးလီၤတီၤဒိၣ်မးနီၤ ပဲာ်ဘါဒိၣ်မး ဘၣ်ဆၣ်သနာ်က့ဒီး သုတပာ်ဖျါသုတၢ်ကူကစွါဘၣ်, သုတပာ်ဖျါ သုတၢ်ဆၢကတီၢ်သ့ၣ်တဖၣ်လၢာ်ဝဲဒၣ် ဘၣ်ဆၣ်သနာ်က့ သုဟ့ၣ်တၢ်ဆၢကတီၢ် ဒီးသုဟဲဒီးတိစၢၤမၤစၢၤ ဆီၣ်ထွဲ ဒီးဟံးန့ၢ်မူဒါခီဖျိလၢတၢ်ဖီၣ်တ့ၢ်အီၤသ့ၣ်တဖၣ်အဃိဒီး စံးဘျုးသုလၢသးဒီဖျၢၣ်ညါလီၤ. ပစံးဘျုးစ့ၢ်ကီးပှၤလၢ မၤစၢၤ ဆီၣ်ထွဲပှၤခီဖျိလၢ decoration န့ၣ်နီၤ တၢ်ဃံတၢ်လၤသ့ၣ်တဖၣ်နီၤ ပထံၣ်ဘၣ်အဖီဖိသ့ၣ်တဖၣ် ပှၤဆှီၣ်ကးအီၤ ပှၤကတဲာ်ကတီၤဃာ်အီၤ ပှၤကယဲကယဲကးအီၤန့ၣ် ပကွၢ်လီၤအဲၣ်လီၤကွံဒိၣ်မး မၤမံမၤမုာ်ပသး ပသးမံသးမုာ်ဒိၣ်မး ပစံးဘျုးဘၣ်က့ၤ ပှၤလၢအမၤဃံမၤလၤတၢ် ကိးဒ်နီၢ်ဂၤဒဲးန့ၣ်လီၤ. ဒ်သိး ပစံးဘျုးဘၣ်စ့ၢ်ကီးဒ် ပခိၣ်ပနၢ် ပမိၢ်ပပၢ် သရၣ်သမါသ့ၣ်တဖၣ် ပကွၢ်က့ၤတၢ်ဆၢကတီၢ်တၢ်အိၣ်သးခဲအံၤနီၤ ပကလဲၤပကက့ၤ တမ့ၢ်တၢ်ညီဘၣ်နီၤ ပမ့ၢ်သးကလဲၤ ပမ့ၢ်သးကက့ၤဒၣ်န့ၣ် ပကဘၣ်ဆိကမိၣ်လီၤတံၢ်လီၤဆဲးမးလၢပကဘၣ်လဲၤဘၣ်က့ၤ ခီဖျိလၢတၢ်ဆၢကတီၢ်တၢ်အိၣ်သးသ့ၣ်တဖၣ်အဃိလီၤ. ဘၣ်ဆၣ်သနာ်က့န့ၣ်နီၤ မုၢ်တနံၤပထံၣ်ဘၣ်ဝဲဒၣ် ပခိၣ်ပနၢ် ပမိၢ်ပပၢ် ပသရၣ်သမါသ့ၣ်တဖၣ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးပဒီပုၢ်ဒီဝဲၢ် ပတံၤပသကိးသ့ၣ်တဖၣ် ပမိၢ်ပပၢ် ဒီးသူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်အါဒံအါဂၤ ပထံၣ်ဘၣ်လၢထးလၢလာ် သုဟဲ ဒီးသုပာ်ဖျါ သုတၢ်အဲၣ် သုတၢ်သူၣ်သးအိၣ် သုပာ်လုၢ်ပာ်ပှ့ၤပတၢ်ကွဲမုာ် ဒီးဟဲ ဒီးမၤဃံမၤလၤ ပပုၢ်ဒ့မုၣ်ပုၢ်ဒ့ခွါခံဂၤအံၤ အတၢ်ဒိးတ့ဒိးဖျီအမူး ဒီးသုမ့ၢ်ပှၤသ့ၣ်တဖၣ် လၢမၤလၢပှဲၤဒၣ်ယွၤကလုၢ်ကထါတၢ်မ့ၢ်တၢ်တီ ခီဖျိသးခုဃုာ်ဒီးပှၤလၢအသးခု ဒီးစံးဘျုးက့ၤသုလၢသးဒီဖျၢၣ်ညါန့ၣ်လီၤ. ပစံးဘျုးစ့ၢ်ကီးပှၤ ပဒီပုၢ်ဒီဝဲၢ် ဖံဘိညၣ်တံၢ် လၢ ထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, လၢထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ကိးဒ်နီၢ်ဂၤဒဲး စံးဘျုးသုလၢသးဒီဖျၢၣ်ညါန့ၣ်လီၤ. မ်သုကဘၣ်ဘျုးဘၣ်ဖှိၣ် လၢနီၢ်ခိနီၢ်သး မၤန့ၢ်အီၣ်ကဲ ပူၤဒုၣ်ပူၤဒါ ဖျါဃံဖျါလၤ လၢယွၤဒီးပှၤကညီအမဲာ်ညါ လၢတၢ်သးလၢခံကတၢၢ် ဒီးသုကဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢကစၢ်ယွၤအိၣ်ထူထူတီၤတီၤတက့ၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး သးအိၣ်ဘုဘၣ်သ့ၣ်ညါစ့ၢ်ကီးလၢ တၢ်ဘူၣ်တၢ်တ့တၢ်ဖျီအမူးတဘျီညါအံၤ တၢ်ရဲၣ်တၢ်ကျဲၤမ့ၢ်ဝံၤဒီး ပသုတက့ၤနီတဂၤတဂ့ၤနီၤ, ပအိၣ်စ့ၢ်ကီးဒီးတၢ်ကတဲာ်ကတီၤ နီၢ်ခိတၢ်အီၣ်တၢ်အီ နမူနဆှီပသ့လီၤနီၤ ပအိၣ်လၢဝံၤ ဒီးနမူနဆှီ ပကအီၣ်သကိးဝံၤဝံၤဘဲဘဲ ပျီပျီပၢပၢနီၤ, တၢ်လီၢ်တၢ်ကျဲမ့ၢ်တဆီၣ်ဘၣ်ဆၣ်သနာ်က့န့ၣ်နီၤ ယဃ့ကညးဒီးဃ့ဝံသးစူၤလၢ ပကအိၣ်ခိးနီၤ ပကအီၣ်သကိးကိးဂၤဒဲးနီၤ ပတအီၣ်ဘၣ်ဒီးပသုတက့ၤတဂ့ၤနီၤ. ဃ့ကညးလၢသုကအီၣ်ဘၣ်သကိးကိးဂၤဒဲးဝံၤဝံၤဘဲဘဲပျီပျီပၢပၢ မ့ၢ်ဝံၤမးဒီး ပကလီၤမုၢ်လီၤဖးသကိးလၢပတၢ်တဂၤလၢပတၢ်အိၣ်တၢ်ဆိးဒၣ်ဝဲတက့ၢ်န့ၣ် မ့ၢ်ယတၢ်ဃ့ကညးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲမဟါ 2 နၣ်ရံၣ်စ့ၢ်ကီးန့ၣ် ပအိၣ်ဒီးတၢ်စံးဘျုးစံးဖှိၣ်က့ၤကစၢ်ယွၤ လၢတၢ်ဘူၣ်တၢ်ဘါအကတီၢ် လၢတလးမူးပိာ်မုၣ်အဟံၣ်န့ၣ်လီၤ. ပကပာ်သူၣ်ပာ်သး ဒီးလဲၤဒီး စံးထီၣ်ပတြၢၤသုကစၢ်ယွၤ လၢတၢ်ဘူၣ်သကိးဘါသကိးတၢ်လၢ ဟါခီ 2 နၣ်ရံၣ်အဆၢကတီၢ်စ့ၢ်ကီးန့ၣ်တက့ၢ်မး. ဒီးအခဲအံၤန့ၣ် ပကလဲၤလၢတၢ်ထုကဖၣ်ကျၢၤတံၢ်, ဒီးဒ်ပသရၣ်မုၣ်ဘိးဘၣ်သ့ၣ်ညါတ့ၢ်အသိးလီၤ. အိၣ်ဒီးနီၢ်ခိတၢ်ကတဲာ်ကတီၤအဃိသတးန့ၣ် တဘျီဃီပှၤလၢကဘၣ်ထုကဖၣ် ဒီးစံးဘျုးကစၢ်ယွၤလၢတၢ်ကတဲာ်ကတီၤအဂီၢ်ဒ်န့ၣ် မ့ၢ်ဝဲဒၣ်ပဝဲသရၣ် Jackson န့ၣ်လီၤ. စံးဘျုးက့ၤကစၢ်ယွၤ, အိၣ်လၢမူခိၣ်တၢ်အဲၣ်ပာ်မူစီဆှံပၢ်ကစၢ်ယွၤဧၢ, ပစံးဘျုးဘၣ်က့ၤနဘျုးနဖှိၣ်ဒိၣ်အါန့ၣ်လီၤ. ဒ်ပအိၣ်ဒီးတၢ်သ့ၣ်ဆၢဖးကတီၢ်အသိး, ဒ်ပအိၣ်ဒီးတၢ်ကွဲမုာ်တ့ၢ်နၤအသိး, နဟဲလီၤဒီးအိၣ်ဒီး ပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤ အတၢ်ဒိးတ့ဒိးဖျီအတၢ်ရဲၣ်တၢ်ကျဲၤ, လဲၤဝဲသးဂ့ၤဂ့ၤဘၣ်ဘၣ်ဘၣ်ဘျီးဘၣ်ဒါ, ဝံၤဝဲကဲဝဲလၢနလၤနကပီၤနဘျုးနဖှိၣ်အဃိတၢ်ဘျုးဒိၣ်မးန့ၣ်လီၤ. တၢ်အဲၣ်ပာ်မူစီဆှံပၢ်ကစၢ်ယွၤဧၢ, ဒ်ဂီၤဒီးကတီၢ်နၣ်ရံၣ်ခဲအံၤတၢ်ရဲၣ်တၢ်ကျဲၤ လၢဘၣ်တၢ်ပာ်ဖျါထီၣ်ဘၣ်တၢ်မၤတမံၤဘၣ်တမံၤ, ဒီးပဒီပုၢ်ဝဲၢ်ဒီမုၣ်ခွါခံဂၤ လၢတၢ်အိၣ်ဒီးတၢ်အၢၣ်လီၤအီလီၤ လၢဂီၤဒီးကတီၢ်နၣ်ရံၣ်ခဲအံၤအပူၤစ့ၢ်ကီး, အဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်အၢၣ်လီၤအီလီၤ, တုၤလီၤလၢတၢ်လၢတၢ်ပှဲၤတစု, ကသ့ဝဲန့ၣ်ဆိၣ်ဂ့ၤ သးကညီၤဒီးမၤစၢၤဘၣ် ပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤ, လၢတၢ်သူၣ်ထီၣ်ဟံၣ်ဃီအသီအဂီၢ်စ့ၢ်ကီးန့ၣ်တက့ၢ်. တကးဒံးဘၣ်ကစၢ်သးဘိယွၤဧၢ, ဟံၣ်ဖိဃီဖိဒူၣ်ဖိထၢဖိ လၢတၢ်သူၣ်အိၣ်သးအိၣ် ကတဲာ်ကတီၤန့ၣ်စ့ၢ်ကီး နီၢ်ခိတၢ်အီၣ်တၢ်အီသ့ၣ်တဖၣ် ပကဟံးန့ၢ်အီၤ, ဒီးပကန့ၢ်ဂံၢ်န့ၢ်ဘါ, ဒီးပကသ့အဖိသ့ၣ်တဖၣ်လၢအိၣ်မူဒီးမၤလၤကပီၤအါထီၣ်နၤ. တကးဒံးဘၣ်တၢ်လၢအလၢာ်ဘူၣ်လၢာ်စ့ၤသ့ၣ်တဖၣ်ကအိၣ်ဝဲဒၣ်အါမး လၢတၢ်ရဲၣ်တၢ်ကျဲၤတဘျီညါအံၤအပူၤ, နကလူလီၤဂာ်လီၤဒံးဘၣ်တၢ်ဆိၣ်ဂ့ၤဆိၣ်ဝါအဆၣ်တဖၣ်အဆၣ် လၢဟံၣ်ဒူၣ်ဃီထၢ ဒူၣ်ဖိထၢဖိသ့ၣ်တဖၣ်အလိၤကသ့အဂီၢ်န့ၣ် ဆိၣ်ဂ့ၤသးညီမၤစၢၤန့ၣ်တက့ၢ်. ပနၣ်ရံၣ်ပတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး ပဒိးအီၤလၢစုပူၤ, လၢပခိၣ်သးဘိယ့ၣ်ၡူးခရံာ်မိၢ်ပဃ့ဒီးပစံးဘျုးက့ၤနၤလီၤ တၢ်အဲၣ်ပၢ်မူစီဆှံပၢ်ကစၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးလၢခံကတၢၢ် ပဝဲယွၤအပှၤမိၢ်ကိးဒံနီၢ်ဂၤဒဲး, ဒီးပကဂဲၤဆၢထၢၣ်ဒီးသးဝံၣ်သကိး, တၢ်သးဝံၣ် ပကသးဝံၣ်ထဲတဆၢလီၤ. ထါအသီ 236 အပျဲၢ်အဲၣ်လိာ်အသး, ပမ့ၢ်ထံၣ်ဘၣ်အပျဲၢ်အဘီၣ် အဲၣ်လိာ်ကွံလိာ်အသး, ဒီးဃုဝဲထဲတၢ်ဃူတၢ်ဖိး လီၤဂာ်ကလူးလၢထါ, အိၣ်ဝဲဒၣ်လွံၢ်ဆၢဘၣ်ဆၣ် ပကသးဝံၣ်ထဲနီၣ်ဂံၢ်တၢတဆၢလီၤ. မ့ၢ်ဝံၤဒီး ပတံၤသရၣ်ဒိၣ် Sunday အဝဲဒၣ်ကဆိၣ်ဂ့ၤပျၢ်က့ၤတၢ်, ဒီးပသရၣ်ဒိၣ်ကိးဒံနီၢ်ဂၤဒဲး ကမၤသကိးတၢ်လၢတၢ်ယၤထီၣ်သကိးဆူစ့ၢ်ကီးန့ၣ်လီၤ. ဒီးမ့ၢ်ဝံၤန့ၣ် တၢ်လၢမူပိာ်မုၣ်ပိာ်ခွါဒီးအတံၤသကိးသ့ၣ်တဖၣ် ကက့ၤစံၣ်လီၤက့ၤလီၤ. ပဝဲယွၤအပှၤဂီၢ်မုၢ် ပဝဲကမျၢၢ်သ့ၣ်တဖၣ်ကိးဂၤဒဲး ပကဂဲၤဆၢထၢၣ်လၢပလီၢ် ဒီးသဂၢၢ်အဝဲသ့ၣ်အတၢ်ဟဲက့ၤလီၤစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤသုဒီးကွၢ်က့ၤသု လၢသုတၢ်စးထီၣ်သုတၢ်မူခဲအံၤဒီးဆူညါန့ၣ်တက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဟ့ၣ်လီၤသုလၢတၢ်ဃူတၢ်ဖိးတၢ်ဃူတၢ်မုာ်တက့ၢ်. ဒီးခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤတၢ်အဲၣ်တၢ်ကွံအါ, သးစီဆှံကစၢ်တၢ်ရ့လိာ်မုာ်လိာ် ယွၤသၢဂၤတၢ်ဃးဘျုးထူဖိးတီၤ တၢ်ဆိၣ်ဂ့ၤဆိၣ်ဝါလၢအပှဲၤ, ဒီးတၢ်ဂံၢ်ဆူၣ်ဘါဆူၣ်, ဒီးတၢ်ဟ့ၣ်ဂံၢ်ဘါ, ဒီးတၢ်သူၣ်ခုသးခု တၢ်သူၣ်ဖှံသးညီ တၢ်အံးထွဲကွၢ်ထွဲ တၢ်ပၢတၢ်ဆှၢ, တၢ်ကဟုကယာ် တၢ်ဃူတၢ်ဖိး တၢ်လၢတၢ်ပှဲၤ ကလီၤဘၣ်လၢကစၢ်ဖိ ဖိခွါခံဂၤ လၢအသူၣ်ထီၣ်ခရံာ်ဖိဃီဖိ တနံၤညါစးထီၣ်တၢ်အိၣ်မူခဲအံၤ ဒီးတၢ်လဲၤဆူညါ, ဃုာ်ဒီးတၢ်အိၣ်မူဂဲၤတၢ်ဖံးအီၣ်မၤတၢ်ကူၣ်ထီၣ်ဖးလီၤတမံၤဘၣ်တမံၤအလိၤ, ကလီၤဘၣ်လၢမိၢ်ပၢ်ဒီပုၢ်ဒီဝဲၢ်ဘူးတံၢ် လၢလီၢ်ဘူးလၢလီၢ်ယံၤ ခံခီယၢ်ဘးကိးဒူၣ်ဒဲးကိးဂၤဒဲးအလိၤ, လီၤဘၣ်စ့ၢ်ကီးလၢယွၤအပှၤဂီၢ်မုၢ် လၢဟဲမၤဃံမၤလၤဆၢဂ့ၤဆၢဝါ မၤလၤကပီၤကိးယွၤလၢတဂီၤညါအံၤ ဖိမုၣ်ဖိခွါခံဂၤတၢ် တ့တၢ်ဖျီတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါ စးလၢအသးပှၢ်ကတၢၢ် တုၤလၢဖိသၣ်ဆံးကတၢၢ်တဂၤစုာ်စုာ်အလိၤ, ပက့ၤဆၢက့ၤသကိးပတၢ်အိၣ်မူ ခဲကနံၣ်ဒီးဆူညါ ဒီးစိၤစိၤဃၣ်ဃၣ်တက့ၢ်. အၤမ့ၣ်.